စံးဘျုးဘၣ်က့ၤ ကစၢ်ယွၤအဘျုးဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤလီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢအသီကဒီးတဂီၤ လၢပကအိၣ်ဘၣ်လၢကစၢ်ယွၤခီၣ်ထံးမဲာ်ညါအဃိန့ၣ်ဒီး တၢ်ဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသး ဒီးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤ လၢတၢ်သးတဖျၢၣ်ဃီန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါအံၤန့ၣ်ဒီး ပသးခုဒိၣ်မး လၢကစၢ်ယွၤဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်လၢခီၣ်ထံးမဲာ်ညါ ပကဘူၣ်ထီၣ်ဘါထီၣ်အီၤ ဒီးပအိၣ်စ့ၢ်ကီးဒီး ပှၤလၢကမၤသကိးတၢ်သ့ၣ်တဖၣ် အဃိန့ၣ်ဒီး ပသးခုဒိၣ်မး ဒီးပစံးဘျုးဆိဘၣ်စ့ၢ်ကီးအဝဲသ့ၣ်တဖၣ် လၢတနံၤညါအံၤစ့ၢ်ကီးန့ၣ်လီၤ. လီၤဆီဒၣ်တၢ် ပစံးဘျုးဘၣ် ပသူၣ်ဘီၣ်သးစၢ်သ့ၣ်တဖၣ် တနံၤညါအံၤအဝဲသ့ၣ်တဖၣ် ဟဲဒီးပထံၣ်ဘၣ်အီၤ ဒီးကအိၣ်က့ၤဒီးတၢ်မၤလၤကပီၤက့ၤကစၢ်အဃိန့ၣ်ဒီး ပစံးဘျုးဘၣ်စ့ၢ်ကီးအဝဲသ့ၣ်တဖၣ်ဃုာ်ဒီး ယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်လီၤဆီဆှံပူၤ ဒီးလၢကလံၤကျါတဂၤဒီးကိးဒံနီၢ်ဂၤဒဲး တဂီၤညါအံၤပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤလၢပတၢ်ဘူၣ်တၢ်ဘါအဆၢကတီၢ်, အဆိန့ၣ် ကဖးထီၣ်လံာ်စီဆှံတတီၤ မ့ၢ်ဝံၤဒီး ဃ့ဘါထုကဖၣ်ကွဲမုာ်ယွၤန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 3 အဆၢဖိ 7, မၤသးဒ်န့ၣ်ဒီး ပှၤလၢအသူၣ်တၢ်န့ၣ် တမ့ၢ်ဘၣ်တၢ်ဘၣ်, ဒီးပှၤလၢအဖှိၣ်တၢ်န့ၣ် တမ့ၢ်ဘၣ်တၢ်ဘၣ်, မ့မ့ၢ်ပှၤလၢအဒုးဒိၣ်ထီၣ်တၢ်ယွၤတဂၤန့ၣ် မ့ၢ်တၢ်လီၤ. ပဃ့ဘါထုကဖၣ်ကွဲမုာ်ယွၤ. ပၢ်သးဘိစီဆှံယွၤဧၢ, စံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အဘူးကတၢၢ်မုၢ်နၤဒီတနၤညါ နပုၢ်မံပှၤ ပမံဘၣ်မုာ်မုာ်ခုၣ်ခုၣ် တကးဒံးဘၣ်အမဲာ်ညါ ပပၢၢ်ထီၣ်ဘၣ်ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ လၢဂီၤထၢၣ်သၢအဆၢကတီၢ်န့ၣ်ဒီး ပဟဲဒီးသုးဘူးဃီၤဘၣ်ပသးလၢကစၢ်ယွၤအခီၣ်ထံးမဲာ်ညါဒ်အံၤအဃိန့ၣ်ဒီးတၢ်ဘျုးလီၤ. ကစၢ်ဖိမုၣ်ဖိခွါတနီၤလၢဒီတနံၤညါ ကစၢ်တၢ်ဆှၢခီဖျိအီၤအဃိန့ၣ်ဒီး လဲၤက့ၤဖံးမၤဘၣ်ပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးလၢဟါဆၢကတီၢ်အိၣ်က့ၤဒီးတၢ်စံးဘျုးစံးဖှိၣ်က့ၤကစၢ် ဘူၣ်သကိးဘါသကိးယွၤစ့ၢ်ကီးအိၣ်န့ၣ်လီၤ. ပၢ်ယွၤဧၢ, ပအၢၣ်လီၤက့ၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ဃုာ်ဒီးပတၢ်ဘူၣ်တၢ်ဘါတကတီၢ်ညါအံၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်ကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူအီၤလၢမုၢ်တဂီၤညါအံၤ ကမ့ၢ်ဝဲဒၣ် သးဂံၢ်ဘါကစၢ်ယွၤအတၢ်ကတိၤလၢပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤက့ၤ မုၢ်တဂီၤညါအံၤကစၢ်အဖိမုၣ် ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်ယွၤကလုၢ်ကထါစ့ၢ်ကီးန့ၣ်ဒီး နကဖှူအီၤလၢနသးမုၢ်စီဆှံ နကကတိၤကသွံတၢ်ဒီးအီၤ လၢကစၢ်ကလုၢ်ကထါအပူၤအံၤအဃိကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. တၢ်ထုကဖၣ် တၢ်သွံၣ်သးဆၢတမံၤဒီးကိးအမံၤဒဲး လၢကဘၣ်တၢ်စိာ်ဆှၢထီၣ်အီၤစ့ၢ်ကီးန့ၣ်ဒီး ကမ့ၢ်ဝဲဒၣ်တၢ်လုၢ်မူစီဆှံ လၢဘၣ်ကစၢ်သးနီၢ်နီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲး လၢလီၢ်ကျဲအသနၢၣ်ဒၣ်ဝဲမ့ၢ်ဂ့ၤ, အဒိၣ်ကတၢၢ်ယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်လီၢ်စီဆှံပူၤ လၢထံဂုၤကီၢ်ဂၤ ထံဆၢကီၢ်ဆၢ ခူဂၤဝ့ၢ်ဂၤ တဂၤဒီးကိးဒံနီၢ်ဂၤဒဲး တဒူၣ်ဒီးကိးဒူၣ်ကိးထၢဒဲး လၢပာ်ဖှိၣ်ထီၣ်သးဒီးဘူၣ်သကိးဘါသကိးယွၤသ့ၣ်တဖၣ်န့ၣ်ဒီး တၢ်ဟဲ ဒီးတၢ်က့ၤန့ၣ် ကမ့ၢ်တၢ်လၢအလီၤဆီကပှဲၤက့ၤဒီး တၢ်သူၣ်ခုသးခု တၢ်သူၣ်မံသးမုာ် လၢဟဲဒီးသုးဘူးဃီၤသးလၢကစၢ်ခီၣ်ထံးမဲာ်ညါ တဆၢကတီၢ်အံၤအပူၤကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါတမံၤဒီးကိးအမံၤဒဲး လၢတၢ်ကသူအီၤဆှဲအီၤစ့ၢ်ကီးန့ၣ်ဒီး ကပူၤဖျဲးဒီးတၢ်ဟးဂူာ်ဟးဂီၤ ကလဲၤသးဂ့ၤဂ့ၤဘၣ်ဘၣ်တုၤလၢပတၢ်ဘူၣ်တၢ်ဘါဝံၤတစု ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပာ်လီၤက့ၤတၢ်ဆၢကတီၢ် ပတၢ်ဘူၣ်တၢ်ဘါတကတီၢ်ညါအံၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤ ပၢဒီးပၢက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိးပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ်န့ၣ်လီၤ. မုၢ်တဂီၤညါအံၤ ထါသးဝံၣ်နီၣ်ဂံၢ်ကတုၤဝဲဒၣ်လၢ 432, ထါသးဝံၣ်နီၣ်ဂံၢ် 432, ဝးဝးနဃၢၤန့ၣ် မၤကပီၤအိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. တၢ်ခိၣ်တၢ်ဖံးတၢ်မၤအဒိၣ်အထီတဂ့ၤ, သုတမၤတၢ်ထဲတၢ်ယံၤအလီၢ်, မၤတၢ်လၢနအီၣ်အခီၣ်အဃၢၤထီဘိတက့ၢ်, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, နီၢ်ကပီၤအအံၤကဆှၢက့ၤဆူသန့ၤသ့ၣ်သ့ၣ်, ဝးဝးနဃၢၤန့ၣ် မၤကပီၤ. မၤတၢ်လဲၤတၢ်လီၤထီၣ်မူခိၣ်လၢနဖီခိၣ်န့ၣ်, သုတပျဲနမဲာ်လီၤအုၣ်ကပီၤ, မၤသုးဖှံသးညီထီၣ်တနၢ်ပှၤတဂၤမ့ၢ်သ့, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, နီၢ်ကပီၤအအံၤကဆှၢက့ၤဆူသန့ၤသ့ၣ်သ့ၣ်, ဝးဝးနဃၢၤန့ၣ် မၤကပီၤ. ဟဲနမၤတၢ်သ့ကထံၣ်န့ၢ်တၢ်မၤပှဲၤနစု, ကဲနဝဲလီၤဂာ်ဒ်ဆၣ်တူၢ်အီၤ, မၤတၢ်လၢနလီၢ်ဒီးပှၤအါဂၤအသးကခု, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, နီၢ်ကပီၤအအံၤကဆှၢက့ၤဆူသန့ၤသ့ၣ်သ့ၣ်, ဝးဝးနဃၢၤန့ၣ် မၤကပီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢမုၢ်တဂီၤညါအံၤ ပသးဝံၣ် စံးထီၣ်ပတြၢၤဘၣ်သကိးကစၢ်လၢထါသးဝံၣ်တနံၤအံၤ ဃုာ်ဒီးပပူၤလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤကဖးထီၣ်လံာ်စီဆှံခံတီၤ ဒ်မုၢ်တဂီၤညါအံၤ ပသရၣ်မုၣ်လၢခံခီအံၤနီၢ်ပှၤလၢကစၢ်ယွၤကလုၢ်ကထါဃုထၢပာ်ဝဲဒၣ်အသိးန့ၣ် ခီၣ်ထံးတတီၤန့ၣ် ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယူၢ် 50 အဆၢဖိ 23 န့ၣ်လီၤ. လံာ်ထါစံးထီၣ်ပတြၢၤအယူၢ် 50 အဆၢဖိ 23 န့ၣ်လီၤ. ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. ဒီးပှၤလၢအကတဲာ်ကတီၤအကျဲန့ၣ် ယကဒုးနဲၣ်အီၤလၢယွၤအတၢ်အုၣ်က့ၤခီၣ်က့ၤလီၤ. ခံတီၤတတီၤန့ၣ် ဖျါဖဲ လံာ်ထါစံးထီၣ်ပတြၢၤအယူၢ် 136 အဆၢဖိ 1 န့ၣ်လီၤ. လံာ်ထါစံးထီၣ်ပတြၢၤအယူၢ် 136 အဆၢဖိ 1, စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. မ့ၢ်ဝဲဒၣ်လံာ်စီဆှံခံတီၤ လၢမုၢ်တဂီၤညါအံၤ ပသရၣ်မုၣ်လၢခံခီအံၤနီၢ်ပှၤကစၢ်ယွၤကလုၢ်ကထါဃုထၢပာ်ဝဲဒၣ်န့ၣ်လီၤ. အခဲအံၤပကလဲၤလၢတၢ်ဟံးန့ၢ်က့ၤ သးတၢ်ဂံၢ်တၢ်ဘါ လၢကစၢ်ယွၤကလုၢ်ကထါ, ဒီးမုၢ်တဂီၤညါပှၤလၢခံခီအံၤနီၢ်ပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်အဲၣ်ခုၣ်ဖီန့ၣ်လီၤ. ပလီၢ်က့ၤတၢ်ဆၢကတီၢ် လၢပသရၣ်မုၣ်စုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, ဒီးတနီၤနီၤပဒီပုၢ်ဝဲၢ်တနီၤနီၤအဂီၢ်စ့ၢ်ကီး ကမ့ၢ်ဝဲဒၣ်နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤစ့ၢ်ကီးန့ၣ်လီၤ. အဆိဒီးသးခုစံးဘျုးဘၣ်ကစၢ်ယွၤအဘျုးအဖှိၣ် ဒိၣ်မးလၢဟ့ၣ်ယၤတၢ်ခွဲးတၢ်ယာ်န့ၣ်လီၤ. ဒီးစံးဘျုးဘၣ်စ့ၢ်ကီး သရၣ်ဒိၣ်သရၣ် သရၣ်မုၣ်မိၢ်ပၢ်ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒိးအါစံးဘျုးဘၣ်ဒ့ခွါသရၣ်ဟ့ၣ်သါ လၢဟ့ၣ်ယၤတၢ်ဆၢကတီၢ်န့ၣ်လီၤ. ဒီးလၢဟံးန့ၢ်သကိး ပကဟံးန့ၢ်သကိး သးကစၢ်ယွၤကလုၢ်ကထါအဂီၢ်န့ၣ် ဃုထၢပာ်ဝဲဒၣ်လံာ်စီဆှံခံတီၤ ဒ်ပလီၢ်ဆ့ၣ်နီၤသရၣ်မုၣ်ကဖးဖျါထီၣ်ဝဲဒၣ်အသိးန့ၣ်လီၤ. ဒီးယကဖးဖျါထီၣ်က့ၤအသီတဘျီန့ၣ်လီၤ. စံးထီၣ်ပတြၢၤခိၣ် 136 အဆၢဖိ 1, စံးထီၣ်ပတြၢၤခိၣ် 136 အဆၢဖိ 1. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. ဒီးခံတီၤတတီၤန့ၣ် စံးထီၣ်ပတြၢၤခိၣ် 50 အဆၢဖိ 23, စံးထီၣ်ပတြၢၤခိၣ် 50 အဆၢဖိ 23. ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤမၤကပီၤယၤလီၤ. ဒီးပှၤလၢအကတဲာ်ကတီၤအကျဲန့ၣ် ယကဒုးနဲၣ်အီၤလၢယွၤအတၢ်အုၣ်က့ၤခီၣ်က့ၤလီၤ. ဒီးတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် စံးထီၣ်ပတြၢၤယွၤအဘျုးအဖှိၣ်, စံးထီၣ်ပတြၢၤယွၤအဘျုးအဖှိၣ်န့ၣ်လီၤ. လၢပတၢ်အိၣ်မူအပူၤန့ၣ် ကစၢ်ယွၤအဘျုးအဖှိၣ်သ့ၣ်တဖၣ်န့ၣ် ပဂံၢ်ထီၣ်ဒွးထီၣ်အီၤတလၢာ်ဘၣ်. ပမုၢ်နံၤမုၢ်သီ လၢပတၢ်အိၣ်မူသ့ၣ်တဖၣ်အဖီခိၣ်န့ၣ် မ့ၢ်ဒၣ်ယွၤအဘျုးအဖှိၣ်တခီတၢၢ်န့ၣ်လီၤ. တၢ်ဆၢကတီၢ်လၢခဲအံၤဆၢကတီၢ်န့ၣ် တၢ်ဆူးတၢ်ဆါမ့ၢ်ဂ့ၤ, ဒီးတၢ်ဒုးတၢ်ယၤအပူၤမ့ၢ်ဂ့ၤ, ပဝဲတနီၤန့ၣ် ပလဲၤခီဖျိဘၣ်စ့ၢ်ကီး, ဒီးပနၢ်ဟူဘၣ်, ဒီးပထံၣ်ဘၣ်, ပဘၣ်ကွၢ်ဆၢၣ်မဲာ်ဘၣ်န့ၣ်လီၤ. ပဝဲတနီၤဒုန့ၣ် ပအိၣ်မူတုၤမုၢ်မဆါတနံၤအံၤန့ၣ် မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်န့ၣ်လီၤ. ပမ့ၢ်ကွၢ်စီၤယိၤဘးအတၢ်အိၣ်မူန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်, အဝဲအိၣ်ဒီးဖိအဂၤ 10 ဒီးအတၢ်ထူးတၢ်တီၤသ့ၣ်တဖၣ်တနံၤဃီအတီၢ်ပူၤန့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ်အဝဲန့ၣ် တဆိၣ်အၢကစၢ်ယွၤဘၣ်, လၢခံန့ၣ် အဝဲဒိးန့ၢ်က့ၤဝဲဒၣ် ကစၢ်ယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးန့ၣ်လီၤ. စီၤပီလူးဒီးစီၤစံလး, ဖဲအဝဲသ့ၣ်တဖၣ်အိၣ်ဝဲဒၣ်လၢဃိာ်ပူၤဆၢကတီၢ်န့ၣ် သးဝံၣ်စံးထီၣ်ပတြၢၤကစၢ်ယွၤအဃိဒီးထံၣ်ဘၣ်ဝဲဒၣ်တၢ်လီၤလးသ့ၣ်တဖၣ်လီၤ. သရၣ်ဒိၣ် Billy Graham စံးဝဲဒၣ်, ပှၤလၢစံးထီၣ်ပတြၢၤယွၤအဘျုးအဖှိၣ်န့ၣ် တၢ်ကီတၢ်ခဲအိၣ်သနာ်က့ အဝဲသ့ၣ်ကအိၣ်ဒီးသးအတၢ်ဃူတၢ်ဖိးန့ၣ်လီၤ. ဒ်န့ၣ်အသိး လၢပတၢ်အိၣ်မူအပူၤန့ၣ် တၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ် အကါဒိၣ်ဝဲဒၣ်န့ၣ်လီၤ. ပတၢ်အိၣ်မူအပူၤ ပမ့ၢ်လဲၤခီဖျိဘၣ်ဖှံဖှံညီညီန့ၣ် တဘျီဘျီ ပသးပ့ၤနီၣ်ကစၢ်ယွၤသ့ဝဲဒၣ်န့ၣ်လီၤ. ဒီးဖဲလၢပထံၣ်ဘၣ်ဒီးတၢ်ကီတၢ်ခဲသ့ၣ်တဖၣ်အဆၢကတီၢ်မးဒီး ပသ့ၣ်နီၣ်ထီၣ်က့ၤဝဲဒၣ်ကစၢ်ယွၤကမၤစၢၤပှၤအဂီၢ်န့ၣ်လီၤ. ဒီးဘၣ်မနုၤအဃိပကဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်လဲၣ်. ဘၣ်ဃးဒီးတၢ်ဂ့ၢ်အံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးသးတၢ်ဂ့ၢ်ဖိသၢဘီန့ၣ်လီၤ. တၢတဘီန့ၣ် ပကဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢပအိၣ်မူဘၣ်အဃိန့ၣ်လီၤ. ပကဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢပအိၣ်မူဘၣ်အဃိန့ၣ်လီၤ. မုၢ်မဆါတနံၤအံၤန့ၣ် ပအိၣ်မူလၢဟီၣ်ခိၣ်တဘ့ၣ်အံၤအပူၤန့ၣ် တၢ်ဆၢကတီၢ်သ့ၣ်တဖၣ် အိၣ်ဝဲအါမးအကျါန့ၣ် တၢ်ဟးဂူာ်ဟးဂီၤသ့ၣ်တဖၣ်နာ်က့ အိၣ်အါမးန့ၣ်လီၤ. လၢတၢ်လီၢ်ကိးပူၤဒဲးန့ၣ် မူခိၣ်ကလံၤသ့ၣ်တဖၣ်တဘၣ်လီၢ်ဘၣ်စးဘၣ်, ဒီးပထံပကီၢ်ပူၤဒၣ်လဲာ်န့ၣ် တၢ်ခိၣ်ခါဆၢကတီၢ်ဒၣ်လဲာ်န့ၣ် တနံၤဒီးတနံၤန့ၣ် တၢ်ဟဲကိၢ်ဆူၣ်ဒိၣ်မးန့ၣ်လီၤ. ဒီးပမ့ၢ်ကွၢ်ဖဲစံးထီၣ်ပတြၢၤခိၣ် 90 အပူၤန့ၣ် စီၤမိၤၡ့အတၢ်ထုကဖၣ်ပာ်ဖျါဝဲဒၣ် ပှၤကညီအတၢ်အိၣ်မူန့ၣ် အနံၣ် 70 န့ၣ်လီၤ. ပအိၣ်မူအါန့ၢ်ဒံးအနံၣ် 70 န့ၣ် မ့ၢ်ဝဲဒၣ် ကစၢ်ယွၤဟ့ၣ်ပှၤသးအနံၣ်အလါသ့ၣ်တဖၣ်န့ၣ်လီၤ. ဒီးတၢ်လီၢ်ကိးပူၤဒဲးစ့ၢ်ကီးန့ၣ် ပကနၢ်ဟူဘၣ် ကား accident မ့ၢ်ဂ့ၤ, cycle accident မ့ၢ်ဂ့ၤ, တနီၤနီၤအိၣ်လၢတၢ်ဒုးတၢ်ယၤအဃိ ပှၤသံအါဂၤန့ၣ်လီၤ. ဒီးပထံၣ်ဘၣ် ပှၤကဲဒိၣ်ကဲပှၢ်သ့ၣ်တဖၣ်မ့ၢ်ဂ့ၤ, ပှၤမံၤဟူသၣ်ဖျါသ့ၣ်တဖၣ် ဘၣ်ဟါမၢ် ဘၣ်ကွံာ်ဝဲဒၣ်လၢဟီၣ်ခိၣ်ချၢလၢတၢ်တဖျးမဲာ်အတီၢ်ပူၤန့ၣ်လီၤ. တဘျီဘျီကစၢ်ယွၤအတၢ်တိာ်န့ၣ် ပတနၢ်ပၢၢ်ဘၣ်. တချုးလၢပအိၣ်ဖျဲၣ်ဒံးဘၣ်ဒီး ပမုၢ်နံၤမုၢ်သီသ့ၣ်တဖၣ်န့ၣ် ပကအိၣ်ထဲလဲၣ်န့ၣ် ကစၢ်ယွၤတိာ်ပာ်ဝဲဒၣ်လၢပမိၢ်အဒၢလီၢ်ပူၤဒၣ်လဲာ်န့ၣ်လီၤ. အဃိ ဖဲပအိၣ်မူအဆၢကတီၢ်န့ၣ် ပကဘၣ်အိၣ်မူလၢကစၢ်ယွၤအလၤကပီၤအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်တပာ်လုၢ်ပာ်ပှ့ၤပတၢ်ဆၢကတီၢ်ဒီး ပမ့ၢ်တအိၣ်မူဂ့ၤဂ့ၤဘၣ်န့ၣ် ပတကဲထီၣ်မးတၢ်မနုၤမးဘၣ်န့ၣ်လီၤ. စံးထီၣ်ပတြၢၤခိၣ် 78 ပူၤပာ်ဖျါဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်လၢတနာ်ယွၤအတၢ်မၤလီၤလးတဖၣ်အဃိဒီး အနံၣ် 40 အတီၢ်ပူၤန့ၣ် မၤလၢာ်ဝဲဒၣ်တၢ်ဆၢကတီၢ်ကလီကလီအပူၤန့ၣ်လီၤ. စိၤဆၢကတီၢ်ခဲအံၤန့ၣ် မုၣ်ကီၤလံၢ်အဆၢကတီၢ်သ့ၣ်တဖၣ် အိၣ်ဝဲကျဲအါမးန့ၣ်လီၤ. အဃိဒီး ကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢပကဘၣ်ပာ်လုၢ်ပာ်ပှ့ၤအီၤ, ဒီးပကဘၣ်အိၣ်မူတၢ်ဘၣ်ကစၢ်ယွၤအသးန့ၣ်လီၤ. တကးဒံးဘၣ်ဒီး ပကဘၣ်စံးထီၣ်ပတြၢၤယွၤလၢဟ့ၣ်ပှၤတၢ်ဆၢကတီၢ် ဒီးတၢ်ခွဲးတၢ်ယာ်လၢပအိၣ်မူဘၣ်အဃိန့ၣ်လီၤ. ခံဘီတဘီန့ၣ် ပကဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢဟ့ၣ်ပှၤတၢ်မုၢ်လၢ်. ပကဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢဟ့ၣ်ပှၤတၢ်မုၢ်လၢ်. ကစၢ်ယွၤဟ့ၣ်ပှၤတၢ်မုၢ်လၢ်အဃိန့ၣ် ပတတုၤဆူတၢ်ဟးဂူာ်ဟးဂီၤအကျဲဘၣ်န့ၣ်လီၤ. ပှၤကညီအတၢ်အိၣ်မူန့ၣ် ထံၣ်ဘၣ်တၢ်အါမးန့ၣ်လီၤ. ထံၣ်ဘၣ်စ့ၢ်ကီးတၢ်အဂ့ၤတဘျီဘျီ, တၢ်အၢတဘျီဘျီန့ၣ်လီၤ. တဘျီဘျီတၢ်လၢပှၤကညီမုၢ်လၢ်ဝဲတဖၣ်န့ၣ် လၢထီၣ်ပှဲၤထီၣ်ဝဲဒၣ်အသိး, တဘျီဘျီစ့ၢ်ကီးန့ၣ် တၢ်မုၢ်လၢ်သ့ၣ်တဖၣ်န့ၣ် မၤသးဒ်ထံ လီၤကွံာ်ဝဲဒၣ်ဆူမဲာ်အကျါဒီး ပတၢ်မုၢ်လၢ်သ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်န့ၣ်လီၤ. ဒီးဖဲန့ၣ်အခါန့ၣ် ပအိၣ်ဒီးတၢ်ကိၢ်တၢ်ဂီၤအါအါကလဲာ်န့ၣ်လီၤ. ပဝဲတနီၤတုၤပတၢ်မုၢ်လၢ်ဟးဂီၤတအိၣ်လၢၤဘၣ်ဝဲဒၣ်န့ၣ် လီၤဂာ်ဒ်ပှၤသံဝဲဒၣ်အသိးန့ၣ်လီၤ. ဘၣ်ဆၣ်ဒီး ပဘၣ်သ့ၣ်ညါလၢကစၢ်ယွၤလၢပဘါအီၤတဂၤအံၤန့ၣ် ဟ့ၣ်ပှၤတၢ်မုၢ်လၢ်အဃိ တုၤပကွၢ်ဆၢၣ်မဲာ်ဘၣ်တၢ်ဆၢကတီၢ်န့ၣ် ပကဘၣ်သ့ၣ်နီၣ်ထီၣ်က့ၤ ယွၤအကလုၢ်ကထါလၢကဟ့ၣ်ပှၤတၢ်သူၣ်ကျၢၤသးကျၢၤန့ၣ်လီၤ. ရိမ့ၤအဆၢဒိၣ် 12 အဆၢဖိ 12 တဲဝဲဒၣ် လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. လံာ်စီဆှံတတီၤအံၤန့ၣ် မ့ၢ်ဝဲဒၣ်စီၤပီလူးဟ့ၣ်သဆၣ်ထီၣ်ဝဲဒၣ် ပှၤရိမ့ၤဖိသ့ၣ်တဖၣ် ဒ်သိးဒီးကသးခုဝဲဒၣ်လၢ အအိၣ်ဒီးတၢ်မုၢ်လၢ် ဒီးမ့ၢ်ဘၣ်တူၢ်တၢ်နးတၢ်ဖှီၣ်တၢ်ကီတၢ်ခဲဘၣ်ဆၣ် ကအိၣ်ဒီးတၢ်ဝံသးစူၤဒီးဘါထုကဖၣ်တထံၣ်ဃီ ဒ်သိးမၤနၢၤတၢ်ကသ့အဂီၢ်န့ၣ်လီၤ. ဒ်ပမ့ၢ်ပှၤခရံာ်ဖိအသိး ပဘၣ်မုၢ်လၢ်တၢ်လၢယွၤအအိၣ်တကးဒံးဘၣ်, ဒ်ပဘၣ်တၢ်နးတၢ်ဖှီၣ်မ့ၢ်ဘၣ်ပှၤဘၣ်ဆၣ် ပမ့ၢ်ဃ့တၢ်လၢကစၢ်ယွၤအအိၣ်န့ၣ် ပကဒိးန့ၢ်ဘၣ်က့ၤတၢ်သူၣ်ခုသးခုန့ၣ်လီၤ. တၢ်စံးဝဲတဘျီ, တၢ်မၤအသးလၢကီၢ်မုၢ်နုာ်ဝ့ၢ်ဖိတဝ့ၢ် ဒီးကဘၣ်တၢ်ဘှီက့ၤလံာ်မ့ၣ်အူကျဲ ဖဲဝ့ၢ်အခၢၣ်သးန့ၣ်လီၤ. ပှၤဝ့ၢ်ဖိတဖၣ် သူးအသးဆူတၢ်လီၢ်အဂၤလီၤ. တၢ်သူၣ်ထီၣ်တဖၣ်အံၤန့ၣ် တၢ်တဘှီထီၣ်က့ၤလၢၤဘၣ်. ကျဲတဖၣ်စ့ၢ်ကီး တဘှီက့ၤလၢၤဝဲဘၣ်, ဒီးဖီကရၢၢ်တဖၣ်နာ်က့ဒီး ပှၤတကွၢ်ထွဲလၢၤဘၣ်. တၢ်မၤအသးဒ်အံၤအဃိဒီး ဝ့ၢ်ဖိတဝ့ၢ်အံၤန့ၣ် စးထီၣ်ဟးဂီၤဝဲဒၣ်အသိးန့ၣ်လီၤ. ဒီးဝ့ၢ်ဖိတဝ့ၢ်အံၤတချုးလၢပှၤမၤဟးဂီၤအီၤဒံးဘၣ်န့ၣ် ဟးဂီၤဝဲဒၣ်လံန့ၣ်လီၤ. ဒီးပှၤကညီမ့ၢ်တၢ်ဒ်န့ၣ်အသိးလီၤ. ပှၤလၢတအိၣ်ဒီးအတၢ်မုၢ်လၢ်တဂၤန့ၣ် မူဘၣ်ဆၣ်ဒီးလီၤဂာ်ဒ်ပှၤသံန့ၣ်လီၤ. အဃိလၢပတၢ်အိၣ်မူအပူၤ ပမ့ၢ်သဂၢၢ်တၢ်ဆၢကတီၢ်အအၢအသီအခါဒၣ်လဲာ် ပကဘၣ်မုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. ယွၤလၢပဘါအီၤတဂၤအံၤန့ၣ် သ့ၣ်ညါပတၢ်ကီတၢ်ခဲခဲလၢာ်န့ၣ်လီၤ. ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ် ကမၤနၢၤကွံာ် ကယဲၢ်တၢ်ကီတၢ်ခဲတဖၣ်လီၤ. ကစၢ်ယွၤဟ့ၣ်ပှၤတၢ်မုၢ်လၢ်အဃိ ပမူဒါအိၣ်လၢ ပကဘၣ်ကွၢ်ထီၣ်ဆူကစၢ်ယွၤအအိၣ်လိၤလိၤန့ၣ်လီၤ. ပကအိၣ်ဒီးတၢ်ထုကဖၣ်တဘိယူၢ်ဃီ ဒီးစံးထီၣ်ပတြၢၤကစၢ်ယွၤလၢဟ့ၣ်ပှၤတၢ်မုၢ်လၢ်အဃိန့ၣ်လီၤတက့ၢ်. သၢဘီတဘီန့ၣ် ပကဘၣ်စံးထီၣ်ပတြၢၤယွၤအဘျုးအဖှိၣ်လၢအဲၣ်ပှၤထီဘိဒီးအံးထွဲကွၢ်ထွဲပှၤအဃိန့ၣ်လီၤ. ပကဘၣ်စံးထီၣ်ပတြၢၤယွၤအဘျုးအဖှိၣ်လၢအဲၣ်ပှၤထီဘိဒီးအံးထွဲကွၢ်ထွဲပှၤအဃိန့ၣ်လီၤ. မ့ၢ်လၢကစၢ်ယွၤအဘျုးအဖှိၣ်အဃိ ပကဲထီၣ်ဘၣ်ကစၢ်ယွၤအဖိတဖၣ်န့ၣ်လီၤ. ဒ်ပမ့ၢ်ဖိအသိးဒီး ကစၢ်ယွၤအဲၣ်ပှၤ ဆိၣ်ဂ့ၤပှၤထီဘိလၢပတၢ်အိၣ်မူအပူၤန့ၣ်လီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး ထီဘိထီဘိန့ၣ် ပမၤကမၣ်ဘၣ်ကစၢ်ယွၤလၢ ပတၢ်အိၣ်မူအိၣ်ဂဲၤမ့ၢ်ဂ့ၤ, ဒ်န့ၣ်အသိးပတၢ်ပာ်သူၣ်ပာ်သးမ့ၢ်ဂ့ၤန့ၣ်လီၤ. ပဝဲကိးဂၤဒဲးန့ၣ် ပတကြၢးဒီးကစၢ်ယွၤ ကစၢ်ခရံာ်အတၢ်အဲၣ်ဘၣ်. ပတၢ်အဲၣ်လၢကစၢ်ယွၤအဖီခိၣ်န့ၣ် တလၢတပှဲၤဝဲဒၣ်ဘၣ်အဃိန့ၣ်လီၤ. ဘၣ်ဆၣ်ကစၢ်ခရံာ်အသွံၣ်အဃိ သ့စီကွံာ်ပတၢ်ဒဲးဘးသ့ၣ်တဖၣ်န့ၣ်လီၤ. ပကဘၣ်သ့ၣ်ညါလၢပတၢ်ဂံၢ်စၢ်ဘါစၢ် မ့ၢ်အိၣ်ထဲလဲၣ်ထဲလဲၣ်သနာ်က့ ပကဘၣ်ပာ်ဖျါထီၣ် ပတၢ်အဲၣ်နီၢ်နီၢ်လၢခရံာ်အပူၤန့ၣ်လီၤ. ပကဘၣ်ဟ့ၣ်ထီၣ်တၢ်မနုၤသ့ၣ်တဖၣ်လဲၣ်န့ၣ် ဒ်သိးပကဘၣ်ပာ်ဖျါထီၣ်ပတၢ်အဲၣ်လၢယွၤအဂီၢ်န့ၣ် ကျဲအိၣ်ဝဲအါမံၤန့ၣ်လီၤ. ပကဘၣ်ဟ့ၣ်တၢ်ဆၢကတီၢ်ဆူယွၤအအိၣ် ခီဖျိလၢဖးလံာ်စီဆှံမ့ၢ်ဂ့ၤ, ဒီးတၢ်အိၣ်ဖှိၣ်တၢ်ဖံးတၢ်မၤတခါခါ လၢပမၤအီၤသ့သ့ၣ်တဖၣ် ပကဟ့ၣ်လီၤပသးအဂ့ၤကတၢၢ်လၢကစၢ်ယွၤအဂီၢ်န့ၣ်လီၤ. ဒ်န့ၣ်အသိးဒီးတၢ်မၤဘူၣ်မၤတီၢ်တဖၣ်စ့ၢ်ကီးသ့ဝဲဒၣ်န့ၣ်လီၤ. ပဝဲကိးဂၤဒဲးပအိၣ်ဒီးတၢ်သ့တၢ်လၢ်ဂၤမံၤဂၤမံၤန့ၣ်လီၤ. ပတၢ်သ့တၢ်လၢ်သ့ၣ်တဖၣ်အံၤန့ၣ် ပကဘၣ်သူဝဲဒၣ်လၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အဂီၢ်န့ၣ်လီၤ. ဒီးပထံၣ်ဘၣ် ဒီးပကထံၣ်ဘၣ်သရၣ်ယူဒၤသၣ်မ့ၢ်ဂ့ၤ, ဖုသၣ်ဖၠူၣ်မ့ၢ်ဂ့ၤ, စီၤပီလူး, ဒီးစီၤဒၤဝံးသ့ၣ်တဖၣ်လီၤ. အဝဲသ့ၣ်တဖၣ်အတၢ်အိၣ်မူန့ၣ် အတၢ်ဂံၢ်စၢ်ဘါစၢ်တဖၣ်အိၣ်ဝဲသနာ်က့န့ၣ် ကစၢ်ယွၤအဲၣ်အီၤဒီးသူအီၤလီၤလိၢ်လီၤလးန့ၣ်လီၤ. အဝဲသ့ၣ်လဲၤတၢ်လၢကစၢ်ယွၤအဂံၢ်အဘါအဃိ ယွၤအလၤကပီၤအိၣ်ဖျါထီၣ်လၢအဝဲသ့ၣ်တဖၣ်အဃိန့ၣ်လီၤ. အဝဲသ့ၣ်အဲၣ်ကစၢ်ယွၤအဃိဒီးဟ့ၣ်လီၤအသးနီၢ်နီၢ်န့ၣ်လီၤ. ပဝဲကိးဂၤဒဲး ပအိၣ်ဒီးပတၢ်ဂံၢ်စၢ်ဘါစၢ်သနာ်က့ ပကအိၣ်မူပိာ်ထွဲကစၢ်ယွၤတၢ်ဘၣ်အသးဒီးဖဲ ပအိၣ်မူတပူၤလၢ်လၢ် ကစၢ်ယွၤကသူပှၤဒီးကဆိၣ်ဂ့ၤပှၤန့ၣ်လီၤ. ပအိၣ်မူလၢဟီၣ်ခိၣ်တဘ့ၣ်အံၤအပူၤန့ၣ် မ့ၢ်တၢ်တစိၢ်တလီၢ်ဖိန့ၣ်လီၤ. ဒ်ခရံာ်အဲၣ်ပှၤအသိးဒီး ပကဘၣ်အဲၣ်ကစၢ်ခရံာ်လၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. ရိမ့ၤအဆၢဒိၣ် 5 အဆၢဖိ 8 န့ၣ်, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. တၢ်ကတိၤလၢခံန့ၣ် လၢပတၢ်အိၣ်မူအပူၤန့ၣ် တၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ် အကါဒိၣ်ဝဲဒၣ်န့ၣ်လီၤ. ပှၤလၢစံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ် ကစၢ်ယွၤမၤလၤကပီၤအီၤန့ၣ်လီၤ. ဒီးယအဲၣ်ဒိးတဲတၢ်ဒိဖိတခါန့ၣ်လီၤ. တဘျီန့ၣ် ပှၤမၤညၣ်ကဲဒိၣ်ထူးတီၤအိၣ်ဝဲဒၣ်တဂၤန့ၣ်လီၤ. ဒီးဘၣ်တနံၤန့ၣ် အဝဲဒၣ်ဒီးအခ့အပှၤသ့ၣ်တဖၣ် ဒီးထီၣ်ဝဲဒၣ်စဲးချံဖးဒိၣ်တဘ့ၣ်ဒီး လဲၤဆူပီၣ်လဲၣ်ပူၤဒီးလဲၤမၤဝဲဒၣ်ညၣ်န့ၣ်လီၤ. ဖဲန့ၣ်အဝဲသ့ၣ်တဖၣ်န့ၣ် မၤန့ၢ်ဝဲဒၣ်ညၣ်အါအါကလဲာ်န့ၣ်လီၤ. ဖဲန့ၣ်အခါန့ၣ် လၢပှၤမၤတၢ်ဖိတဂၤအကျါန့ၣ် တဲထီၣ်ဝဲဒၣ်, တနံၤအံၤန့ၣ် မ့ၢ်လၢကစၢ်ယွၤအဘျုးအဖှိၣ်အဃိန့ၣ် ပမၤညၣ်န့ၢ်အါမးန့ၣ်လီၤ. ဖဲန့ၣ်အခါန့ၣ် ပှၤထူးပှၤတီၤတဂၤတဲဝဲဒၣ်, ပမၤန့ၢ်ညၣ်အါမးန့ၣ် တမ့ၢ်လၢကစၢ်ယွၤအဘျုးအဖှိၣ်အဃိဘၣ်, တဘၣ်ဃးဒီးကစၢ်ယွၤဘၣ်. မ့ၢ်ဒၣ်ပဟဲဘၣ်လၢညၣ်အလီၢ်အိၣ်အါဂီၢ် ဒီးပဂုာ်ကျဲးစၢးအဃိသတးဒီး ပမၤန့ၢ်ဝဲဒၣ်ညၣ်အါန့ၣ်လီၤ. ဒီးအဝဲသ့ၣ်မၤညၣ်ဒီနံၤညါ ဒီးမၤန့ၢ်ညၣ်အါမး, ဘၣ်ဆၣ် ဖဲလၢအကဟဲက့ၤဆၢကတီၢ်န့ၣ် လၢသဝီပူၤခါန့ၣ် နိထီၣ်က့ၤဝဲဒၣ်စဲးချံတန့ၢ်လၢၤဘၣ်. မၤဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့နီၤ တန့ၢ်ဝဲဒၣ်လၢၤဘၣ်. မုၢ်ခံလီၤလံ, တဘျီအံၤဒုး တၢ်ကီတၢ်ခဲဘၣ်အဝဲသ့ၣ်တဖၣ်လံ. ဒီနၤညါဘၣ်အိၣ်ဝဲဒၣ်လၢစဲးချံအဖီခိၣ်န့ၣ်လီၤ. ဒီးမုၢ်ဆ့ၣ်ထီၣ် ဒီးထံၣ်ဝဲဒၣ်ပှၤမၤညၣ် စဲးချံဟဲတဘ့ၣ်ဒီး ဃ့ဝဲဒၣ်တၢ်မၤစၢၤအဃိဒီး ချံတဘ့ၣ်န့ၣ်ဟဲမၤစၢၤဝဲဒၣ်အီၤန့ၣ်လီၤ. ပထံၣ်ဘၣ်လၢပှၤမၤညၣ်ကဲဒိၣ်ထူးတီၤတဂၤအံၤန့ၣ် ခီဖျိလၢအဝဲတတူၢ်လိာ်ဝဲဒၣ်ယွၤအဘျုးအဖှိၣ်အဃိန့ၣ် မၤန့ၢ်ဝဲဒၣ်ညၣ်အါမးဘၣ်ဆၣ် တနံၤဃီတနၤဃီအတီၢ်ပူၤန့ၣ် အညၣ်သ့ၣ်တဖၣ်အုၣ်သံဝဲဒၣ်ခဲလၢာ်န့ၣ်လီၤ. အဃိန့ၣ် တၢ်ခဲလၢာ်လၢအိၣ်ဒီးပှၤန့ၣ် ပဘၣ်တူၢ်လိာ်ဝဲဒၣ်လၢ မ့ၢ်အမ့ၢ်ယွၤအဘျုး ဒီးပဘၣ်သ့စံးထီၣ်ပတြၢၤကစၢ်ယွၤန့ၣ်လီၤ. ဒ်ပတၢ်ဂ့ၢ်စံးဘၣ်ပှၤအသိး, ပကဘၣ်စံးထီၣ်ပတြၢၤယွၤအဘျုးအဖှိၣ်လၢပအိၣ်မူဘၣ်အဃိမ့ၢ်ဂ့ၤ, ပဘၣ်စံးထီၣ်ပတြၢၤယွၤအဘျုးအဖှိၣ်လၢဟ့ၣ်ပှၤတၢ်မုၢ်လၢ်မ့ၢ်ဂ့ၤ, ဒီးပဘၣ်စံးထီၣ်ပတြၢၤယွၤအဘျုးအဖှိၣ်လၢအဲၣ်ပှၤထီဘိဒီးအံးထွဲကွၢ်ထွဲပှၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်မးလီၤ. လၢတဂီၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်ဒီး ယနာ်သပှၢ်ကတၢၢ်လၢကကဲထီၣ်က့ၤဝဲသးတၢ်ဂံၢ်တၢ်ဘါလၢပဝဲကိးဒ်နီၢ်ဂၤဒဲးအဂီၢ်န့ၣ်လီၤ. အခဲအံၤန့ၣ်ဒီး ပကနၢ်ဟူဘၣ်က့ၤတၢ်သးဝံၣ်လၢသးစၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢမုၢ်တဂီၤညါအံၤ အဝဲသ့ၣ်တဖၣ်ဟဲဒီး မၤလၤကပီၤက့ၤကစၢ် လၢတၢ်သူၣ်ဝံၣ်သးဆၢအဃိစ့ၢ်ကီးန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်အဆၢကတီၢ်လီၤ. တချုးလၢတၢ်ထုကဖၣ်ဒံးဘၣ်ဒီး မုၢ်တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤဘျုးဖှိၣ်ဒိၣ်မး လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤ, ဒီးပစံးဘျုးဘၣ်က့ၤတဂီၤညါအံၤ ပှၤလၢမၤသကိးတၢ်ကိးဒံနီၢ်ဂၤဒဲး တဂၤလၢလီၢ်ကျဲသနၢၣ်ဒၣ်ဝဲ ဃုာ်ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢတၢ်လုၢ်လီၢ်စီဆှံပူၤ လၢကလံၤကျါတဂၤဒီးကိးဒံနီၢ်ဂၤဒဲးန့ၣ်လီၤ. ပဆၢဂ့ၤဆၢဝါဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢယွၤအဘျုးအဖှိၣ်အတၢ်ဆိၣ်ဂ့ၤ လၢအလီၢ်တတြီၤသ့ၣ်တဖၣ်န့ၣ် မ်ကလီၤဘၣ်က့ၤ လၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤထူးထီၣ်န့ၣ်တက့ၢ်. ဒီးတၢ်ထုကဖၣ်အဂ့ၢ် မုၢ်တဂီၤညါအံၤ ပကသ့ၣ်နီၣ်ဘၣ်က့ၤစ့ၢ်ကီးဒံးပှၤလၢချုးန့ၢ်ဘၣ်ဝဲဒၣ်ဒုးအိၣ်ဖျဲၣ်ဆၢက့ၤသ့ၣ်တဖၣ် ဒီးနံၣ်သးခုသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢဟံၣ်လၢဃီလၢတၢ်ဆါဟံၣ်တၢ်ဆါဒၢးမ့ၢ်ဂ့ၤ, ပအိၣ်စ့ၢ်ကီးဒီးပမိၢ်ပၢ် ပဖံဖုမုၢ်တံၤပှၢ်တီၤသ့ၣ်တဖၣ်မ့ၢ်ဂ့ၤ, ပကသ့ၣ်နီၣ်စ့ၢ်ကီးအဝဲသ့ၣ်တဖၣ်လၢတၢ်ထုကဖၣ်ဃုာ်ဒီး ထံတဘ့ၣ်ကီၢ်တဘ့ၣ်ညါအံၤတၢ်အိၣ်သး, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ်အဂီၢ်န့ၣ်လီၤ. ဒီးတနွံညါအံၤ ဒ်မ့ၢ်ဝဲဒၣ် ဟီၣ်ခိၣ်ဒီဘ့ၣ်တၢ်အိၣ်ဘူးအနွံအသိးန့ၣ်ဒီး ပအိၣ်စ့ၢ်ကီးဒီး ပတၢ်ဟံးန့ၢ်က့ၤအဘူးသ့ၣ်နီၣ်စီဆှံအဃိန့ၣ်ဒီး မ့ၢ်ဝဲဒၣ်ပတၢ်ဘိးဘၣ်သ့ၣ်ညါ လၢတၢ်အိၣ်ဖှိၣ်ဖိလံၤကိးဒံနီၢ်ဂၤဒဲးအဂီၢ်, ဃုာ်ဒီးတၢ်ရဲၣ်တၢ်ကျဲၤကျဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ်ဒီး ကဘၣ်ထုကဖၣ်ဆိစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပကယွၤပှၤဂီၢ်မုၢ်လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢတၢ်လီၢ်ဖဲမ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ တဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. တဂီၤညါအံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, တချုးလၢတၢ်ထုကဖၣ်ဒံးဘၣ်ဒီး ပကလူသကိးပမီထိၣ်လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ, မ့ၢ်ဝံၤပသရၣ်ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီး ပကထုကဖၣ်သကိး ကစၢ်ခရံာ်တၢ်ထုကဖၣ်သးဝံၣ် ဆူနၤပသးခုကျ့ထီၣ်မဲာ်တၢ်သးဝံၣ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်က့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အဃိန့ၣ်ဒီး အခဲအံၤ ပဝဲကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီ ပကလူသကိးပမီထိၣ်န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အၤဘါပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်မးန့ၣ်လီၤ. ဒီးတနံၤညါအံၤနသိၣ်လိစ့ၢ်ကီးပှၤ တၢ်စံးဘျုးက့ၤကစၢ်ယွၤ ခီဖျိလၢအဘျုးသ့ၣ်တဖၣ်ဒိၣ်ဝဲ လၢဟ့ၣ်ပှၤတၢ်မူအသါ လၢအဟ့ၣ်ပှၤတၢ်မုၢ်လၢ်, ဒ်န့ၣ်အသိး ကစၢ်အတၢ်အံးထွဲကွၢ်ထွဲပှၤအဃိဒီး, တနံၤညါအံၤပမ့ၢ်ဘၣ်ဝဲဒၣ်ပှၤကညီ လၢအိၣ်ဒီးတၢ်လၢတၢ်ပှဲၤ ခီဖျိလၢပကစၢ်အတၢ်အၢၣ်လီၤအီလီၤ, ဒီးပမၤလိဘၣ်ကစၢ်ယွၤ အတၢ်အံးကွၢ်ပၢဆှၢပှၤ, ပတလံၣ်ဒီးကစၢ်ယွၤတသ့ဘၣ်. ပကဘၣ်အိၣ်စဲဘူး လၢတၢ်လဲၤတၢ်လၢကစၢ်ယွၤ, ဒီးစံးဘျုးက့ၤအီၤထီဘိအဃိန့ၣ်, မ်ယွၤမံၤဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ်, ဃုာ်ဒီးတနံၤညါအံၤ ကစၢ်ဖိမုၣ်ဖိခွါ လၢဟ့ၣ်လၤဟ့ၣ်ကပီၤတၢ်လၤကပီၤလၢအကြၢးဒီးကစၢ်ယွၤ လၢတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ နကဆိၣ်ဂ့ၤဘၣ်ပပုၢ်ဒ့မုၣ် သရၣ်မုၣ်အဲၣ်ကုၢ်ဖီ ဒီးဒူၣ်ဖိထၢဖိ ဃုာ်ဒီးဝၤသးဘိလၢဘၣ်ထွဲဒီးဖိမုၣ်ဖိ လၢတၢ်မၤလိမၤဒိးကစၢ်ကလုၢ်ကထါ နကဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်လၢနၤဒ်မၤတ့ၢ်လံဝဲဒၣ်အဂ့ၤကတၢၢ်အသိး, ကစၢ်ယွၤကသူအီၤဒိၣ်ဒိၣ်မုၢ်မုၢ် ဘၣ်ဘျုးဘၣ်ဆိၣ်လၢနၤလၢအီၤ သးသမူအါဂၤကထံၣ်သ့ၣ်ညါက့ၤခရံာ် ဒီးကမ့ၢ်ပှၤလၢမၤလၤကပီၤဘၣ်ကစၢ်ယွၤအါထီၣ်ဆူညါကွ့ၢ်ကွ့ၢ်, ဃုာ်ဒီးတၢ်မၤလိမၤဒိးလၢမၤလိဝဲဒၣ်ခဲလၢာ်ခဲဆ့ ဆိၣ်ဂ့ၤဘၣ်စ့ၢ်ကီးဒ် ပုၢ်ဒ့ခွါသရၣ်လါဒိၣ် အဝဲစ့ၢ်ကီးအိၣ်လၢတၢ်မၤလိမၤဒိးအဆၢကတီၢ်လီၤ. မ့ၢ်စ့ၢ်ကီးတၢ်အိၣ်ဖှိၣ်အနဲၣ်ရွဲၣ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်စိကမီၤဝဲခီဖျိသးလၢနၤဟ့ၣ်အီၤတၢ်ထံၣ် မ့ၢ်သူၣ်စၢ်သးဘီၣ်သ့ၣ်တဖၣ်အဃိ ဆိၣ်ဂ့ၤအီၤ, ပအိၣ်ဒီးသးစၢ်တၢ်အိၣ်ဖှိၣ်သရၣ် နကဆိၣ်ဂ့ၤအီၤ, ဒီးဒူၣ်ဖိထၢဖိလၢဘၣ်ထွဲဒီးလီၤဆီအမါသးဘိ လၢအဟူးအသး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတနံၤအံၤပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်လီၤ. စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်စံးထီၣ်ပတြၢၤကစၢ် နကဆိၣ်ဂ့ၤအီၤ, ကဘၣ်ဆိၣ်ဂ့ၤလၢနၤဒီးသုတမ့ၢ်ထဲလၢတၢ်အိၣ်မူ လၢမ့ၢ်ဝဲဒၣ်တၢ်စံးထီၣ်ပတြၢၤယွၤလၢနိၣ်ဖံးတဂ့ၤ, ဒ်တၢ်စံးထီၣ်ပတြၢၤအသိး တၢ်အိၣ်မူစ့ၢ်ကီးကဖျါဝဲဒၣ် လၢသနၢၣ်ကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤအလီၢ်အိၣ်လီၤ. တနၤညါအံၤ ကစၢ်ယွၤပုၢ်မံပှၤအဃိပမံဘၣ်လီၤ. ဒီးကစၢ်ယွၤဟ့ၣ်ပှၤတၢ်သါအဃိပမူဘၣ်လီၤ. မ့ၢ်ဒၣ်တၢ်ဘျုးတခီတၢၢ်လၢကစၢ်ယွၤမၤတၢ်လၢပဂီၢ်လီၤ. ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတဂီၤညါအံၤ ပာ်သူၣ်ပာ်သးပာ်ဆၢပာ်ကတီၢ် ဒီးကစၢ်ကလုၢ်ကထါအသိးလီၤ. ယအဲၣ်ပှၤလၢအဲၣ်ယၤ ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤအသိးဒီး ပအိၣ်ဒီးဒူၣ်ဖိထၢဖိ ဟံၣ်ဖိဃီဖိလၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်ကစၢ်ယွၤတကးဒံးဘၣ်, လၢပဒူၣ်ဖိထၢဖိကျါပတံၤဒီဖိမုၣ်လၢအမ့ၢ်ဒၣ် ရိဒၢထူ အဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤအံၤ ပဆၢဂ့ၤအီၤကဘၣ်ဘျုးဘၣ်ဆိၣ်လၢနၤ တကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဖိ ပဒီပုၢ်ဝဲၢ် ပတံၤသကိးမိၢ်ပၢ်သ့ၣ်တဖၣ်လၢ ချုးန့ၢ်နံၤအိၣ်ဖျဲၣ်ဆၢက့ၤလၢလါတလါညါအံၤကိးဂၤဒဲး, ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့အီၤမၤစၢၤဘၣ်န့ၣ်တက့ၢ်. ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ် ကဘၣ်ဘျုးဘၣ်ဆိၣ်လၢနၤကိးဂၤဒဲး ဃုာ်ဒီးဒူၣ်ဖိထၢဖိ လၢအိၣ်ဒီးတၢ်စံးဘျုးစံးဖှိၣ်သ့ၣ်တဖၣ်လၢကစၢ်ယွၤဆှၢအီၤလီၤ. ပသးခုဒိၣ်နီၢ်မး လၢတနွံညါအံၤစ့ၢ်ကီး မ့ၢ်ဝဲဒၣ်ဟီၣ်ခိၣ်ဒီတဘ့ၣ် အဘူၣ်သ့ၣ်နီၣ်စီဆှံ, ဒီးပအိၣ်စ့ၢ်ကီးဒီးတၢ်ခွဲးယာ်လၢလၢပှဲၤပှဲၤ လၢပကနုာ်လီၤဘၣ်ဆူဘူၣ်သ့ၣ်နီၣ်စီဆှံအံၤ, တကးဒံးဘၣ် ပျဲၢ်ဘီၣ်သ့ၣ်တဖၣ်လၢအိၣ်ယံၤမ့ၢ်ဂ့ၤ အဘူးမ့ၢ်ဂ့ၤ ကပာ်သူၣ်ပာ်သးဒီးဟဲက့ၤ, ဒီးရ့လိာ်မုာ်လိာ်အသးလၢပၢ်တဂၤဃီမဲာ်ညါလၢစီၢ်နီၤခိၣ်တဖျၢၣ်ဃီကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးအိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ တကးဒံးဘၣ် အိၣ်ဒီးတၢ်စံးဘျုးစံးထီၣ်ပတြၢၤကစၢ်ယွၤတကးဒံးဘၣ်, အိၣ်ဒီးတၢ်အးလီၤသးလၢကစၢ်ယွၤအမဲာ်ညါ လၢတဂီၤညါအံၤတၢ်ဘူၣ်တၢ်ဘါလီၤ. ကစၢ်ဧၢ, သုတမ့ၢ်မူဒါအဃိပဘူၣ်ယွၤဘါယွၤတဂ့ၤ, ဒီးသုတမ့ၢ်စ့ၢ်ကီးလၢတၢ်မၢဆူၣ်မၢနၢၤအဃိဒီးပဟဲဘူၣ်ဟဲဘါယွၤတဂ့ၤ. ကစၢ်ဧၢ, ပမ့ၢ်မၤကမၣ်ဘၣ်တၢ်လၢတၢ်ဂ့ၢ်သ့ၣ်တဖၣ်အံၤဒီး ပဃ့ပျၢ်ကွံာ်ပတၢ်ဂံၢ်စၢ်ဘါစၢ်လီၤ. တၢ်ဃ့သကွံၢ်ကညးလၢပဃ့ဒၣ်လဲာ် သုတမ့ၢ်လၢပဝဲသ့ၣ်တဖၣ်ပဃိတဂ့ၤ. မ့မ့ၢ်တခီ တၢ်လၤကပီၤခဲလၢာ်မ့ၢ်ဒၣ်ကစၢ်ယွၤအတၢ်, ဒီးပဟ့ၣ်တၢ်လၤကပီၤလၢယွၤလီၤ. တနံၤအံၤပအိၣ်လၢကစၢ်မဲာ်ညါ ဟ့ၣ်ပှၤတၢ်ထိၣ်ကဆှၣ်လီၤသး, ဒီးတၢ်ဆီၣ်လီၤသး သုတပာ်ထီၣ်ထီဘၣ်ပသးလၢတၢ်ဂ့ၢ်နီတမံၤနီတခါတဂ့ၤ. ပဘါထုကဖၣ်လၢကစၢ်ယွၤတူၢ်လိာ်ပတၢ်ဃ့သကွံာ်ညါ, ဒီးတၢ်နာ်လၢကစၢ်ယွၤကမၤတၢ်လီၤလးလၢပဝဲသ့ၣ်တဖၣ် ပတၢ်အိၣ်လၢကစၢ်အမဲာ်ညါလၢပဘါထုကဖၣ်, ဒီးပအးလီၤတၢ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. ကစၢ်ဧၢ, တနံၤညါအံၤ ပတၢ်နာ်မ့ၢ်တတုၤထီၣ်ထီၣ်ဘၣ် ကစၢ်ယွၤအနီၣ်ထိၣ်ဘၣ်ဒီး, ယူၤထီၣ်ဒီးပနီၣ်ထိၣ်ဒီး ပဟ့ၣ်ပတၢ်တနာ်အံၤဆူနၤလၢကစၢ်ယွၤကမၤတၢ်မျးကယၤပှဲၤပှဲၤလၢတၢ်ထိၣ်ကဆှၣ်လီၤသးတၢ်လုၢ်န့ၣ်လီၤ. ဒီးပဃ့လၢကစၢ်ယွၤကပျၢ်ပတၢ်ကမၣ်လီၤ. ကစၢ်ယွၤဒုးပျၢ်ပတၢ်ကမၣ်လီၤ. ဘၣ်ဆၣ်တနံၤညါအံၤ ပဝဲကဒဲကဒဲလၢပစၢဃာ်လိာ်ပသးတၢ်ကမၣ်မ့ၢ်အံၤ မ့ၢ်တၢ်တြီစ့ၢ်ကီးကစၢ်တၢ်ဆိၣ်ဂ့ၤကျဲလၢစံးပှၤ လၢနကလဲၤလုၢ်တၢ်န့ၣ် ဒီပုၢ်ဝဲၢ်ကဒဲကဒဲတၢ်ဘၣ်လီၤဘၣ်စးမ့ၢ်တက့ၤမၤဘၣ်လိာ်ဆူနသး, ဒီးဃုာ်ဒီးအီၤဟဲ အဃိကစၢ်ဧၢ, တနံၤညါအံၤ ပသုတစၢဃာ်မတၤမးတၢ်ဂံၢ်စၢ်ဘါစၢ်တဂ့ၤ. ဒီးအဒိၣ်ကတၢၢ် ကစၢ်ပသးအိၣ်သးလၢကစၢ်မဲာ်ညါအံၤ ကကဆှီဝဲဒၣ် ဒီးကစၢ်ယွၤကမၤကဆှီလၢပှၤနစၤရ့းဖိယ့ၣ်ၡူးခရံာ်အသွံၣ်, သုတမ့ၢ်ပတၢ်သးလီတၢ်ဃံတဂ့ၤ, မ့ၢ်တခီကမ့ၢ်ဝဲဒၣ် တၢ်ဘၣ်ကစၢ်သးအတၢ်လုၢ်, ပျဲနသးစီဆှံလၢအိၣ်လၢပပူၤအံၤ, ဃ့န့ၢ်တၢ်လၢပၢ်လၢအိၣ်လၢနစုထွဲ လၢအဃ့န့ၢ်တၢ်လၢပဂီၢ်ထီဘိန့ၣ်တက့ၢ်. ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ကစၢ်အိၣ်ဒီးအကလုၢ်ကထါလၢစံးအိၣ်ဒီးတၢ်ယူးယီၣ်ပာ်ကဲ လၢသူၣ်က့သးပှၢ်သ့ၣ်တဖၣ်အဂီၢ်အသိးန့ၣ်, ကစၢ်ဧၢ တနံၤညါအံၤ ပကွၢ်ထီၣ်တၢ်သးကညီၤဆူနၤ, ဒီးဆၢဂ့ၤဆၢဝါမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်လီၤ. မ့ၢ်ကွၢ်လၢနီၢ်ခိဒုးသးပှၢ်လံ, ဘၣ်ဆၣ်လၢနီၢ်သးဒုးအိၣ်သံကစဲးဒၣ်ထီဘိလၢယွၤအမဲာ်ညါလီၤ. ပထံၣ်ဘၣ်ဝဲဒၣ် ပဖံဖံဒီကၠံ ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤဒဲးလီၤ. တဘျီဘျီဒ်တၢ်ဂံၢ်စၢ်ဘါစၢ်ကအိၣ်လၢ line တဂ့ၤအဃိကအိၣ်စ့ၢ်ကီး, ဘၣ်ဆၣ်အဝဲတၢ်အိၣ်လၢကစၢ်အမဲာ်ညါဒ်တလီၤတူာ်ဘၣ်. နကဆိၣ်ဖိမုၣ်လီၤ အံးထွဲကွၢ်ထွဲဆိၣ်ဂ့ၤထံဒီဒီဒူၣ်ဖိထၢဖိသ့ၣ်တဖၣ်, ကဘၣ်ဘျုးဘၣ်ဆိၣ်လၢနၤတကးဒီးဃုာ်ဒီးမံၤပှၢ်ပိာ်မုၣ်, ပထံၣ်ဘၣ်စ့ၢ်ကီးဒၣ်ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်, ဟ့ၣ်အီၤတၢ်ဂံၢ်တၢ်ဘါ ဒီးဖံအိၣ်ဒီးခိၣ်လဲၤဆှီတၢ်ဆူးတၢ်ဆါတဆံးတက့ၢ်. ကစၢ်ကမၤဘျါက့ၤ ဃုာ်ဒီးဖိမုၣ်ခွါလၢဘၣ်ထွဲဒီးခဲလၢာ်ကျါ လီၤဆီအလံၤခွါဖိလၢအမ့ၢ် Bradley ဂီၢ် ဘါထုကဖၣ်ဘိးဘံအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ ဟးထီၣ်က့ၤလီၤက့ၤကသ့. အိၣ်ဒီးညါမူလၢၢ်ထူဘိ ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ကိးမုၢ်ဂီၤဒဲး ပထံၣ်ဘၣ်လၢကစၢ်အမဲာ်ညါလၢ Zoom meeting အပူၤ, ဆိၣ်ဒူၣ်ဖိထၢဖိလၢဘၣ်ထွဲဒီးခဲလၢာ် ဖံဖံလီၤအဲၣ်ထူဒီးဒူၣ်ဖိထၢဖိကဘၣ်ဆိၣ်ဂ့ၤလၢနၤ, ဖံဖုခံဂၤလၢာ် နကဆိၣ်ဂ့ၤအီၤ ဒီးအဝဲသ့ၣ်မ့ၢ်အိၣ်ဘၣ်လၢထံအကီၢ်အဘၣ်ဆၣ် ပဆၢဂ့ၤအီၤလၢကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်အဖိခွါဆံးဖိန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖုပီဒီးဖံအ့ၣ်စံ ဒူၣ်ဖိထၢဖိ နကဆိၣ်ဂ့ၤဖုဖံခံဂၤလၢာ်, မ့ၢ်ပှၤလၢအသးခုလၢကစၢ်တၢ်ဖံးတၢ်မၤအပူၤလၢမၤဝဲသ့အဃိ နကဆိၣ်ဂ့ၤဝဲသ့ၣ်ဒီမါခံဂၤလၢာ်, အဖုအိၣ်ဒီးပခိၣ်ခါအံၤတၢ်ဆူးတၢ်ဆါတဆံးတက့ၢ်. ကစၢ်နကမၤဘျါက့ၤတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံလၢာ်သီဒီးဒူၣ်ဖိထၢဖိသ့ၣ်တဖၣ်လီၤ. နကဆိၣ်ဂ့ၤဖံအိၣ်ဒီးပလိာ်ဆါတၢ်ဆူးတၢ်ဆါလၢမၤတံာ်တာ်အီၤဒၣ်ကယဲၢ်, ပထံၣ်ဘၣ်တၢ်အိၣ်လၢကစၢ်မဲာ်ညါတလီၤတူာ်လီၤကာ်နီတဘျီဘၣ်. ဒ်န့ၣ်အသိး ကစၢ်ဧၢ ပထံၣ်ဘၣ်စ့ၢ်ကီးဒၣ် ပညါလၢာ်ဖီ နကဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးဃုာ်ဒီးဝၤသးဘိလၢအိၣ်ဒီး ခိၣ်လဲၤဆှီတၢ်ဆူးတၢ်ဆါလၢမၤတံာ်တာ်အီၤတဆံးတက့ၢ်. တကးဒံးဘၣ် သွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ကမၤဘျါက့ၤခဲလၢာ်ခဲဆ့. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်မဲာ်ညါလၢ Zoom meeting အပူၤလၢပထံၣ်ဘၣ်အီၤသ့ၣ်တဖၣ်, နကဆိၣ်ဂ့ၤသူၣ်က့သးပှၢ်လၢဘၣ်ထွဲဒီးအဝဲသ့ၣ်ကိးဂၤဒဲး, နကဆိၣ်ဂ့ၤမၤထုကဖၣ်ဒိၣ်အပၢ်လၢအိၣ်ဒီးသးပှၢ်ဆၢကတီၢ်လၢနၤကလံၤထီၣ်မ့ၢ်ဂ့ၤ, ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒီး ဖံ ကစၢ်သးဘါထုကဖၣ်စ့ၢ်ကီး ဖံသီထူဒီးဖံဘဲထူခံဂၤလၢ နကဟ့ၣ်အီၤတၢ်ဟ့ၣ်တၢ်ဂံၢ်တၢ်ဘါ ခီဖျိနၤ 80 ဘျဲၣ်လံ, လိၣ်ဘၣ်တၢ်ဂံၢ်တၢ်ဘါလီၤ. ပထံၣ်ဘၣ်လၢအိၣ်လၢကစၢ်မဲာ်ညါကိးဂီၤဒဲးလၢတၢ်ဘူၣ်ထီၣ်ဘါထီၣ်လီၤ. အဃိပဆၢဂ့ၤအီၤကဘၣ်ဆိၣ်ဂ့ၤလၢနၤ, ညါတစဲးထူမိၢ် ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်ထီၣ်ဘါထီၣ်ကစၢ်လီၤ. 80 ဘျဲၣ်လံ ကလံၤမၤတံာ်တာ်တဘျီဒ်သးကအ့န့ၢ်ကီးလီၤ. ဘၣ်ဆၣ်မ့ၢ်ဖံတဂၤလၢထီဘိလၢကစၢ်မဲာ်ညါ နကဆိၣ်ဂ့ၤအီၤ ဆိၣ်ဖိမုၣ်လၢအံးထွဲကွၢ်ထွဲအီၤတကးဒံးဘၣ်. ယွၤပကစၢ်ဧၢ, ပထံၣ်ဘၣ်အန့ၣ်နီၢ်လူဘါသကိးတၢ်ဒီးပှၤကိးမုၢ်ဂီၤလီၤ. ဆိၣ်ဂ့ၤဘၣ်ဖံဒူ 90 ဘျဲၣ်လံ နကဆိၣ်ဂ့ၤအီၤလၢသးပှၢ်ဆၢကတီၢ်, ပထံၣ်ဘၣ်ဖု Reverend စီၤဘီလီၤ. ကစၢ်သးဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးကလံၤတၢ်ဂံၢ်စၢ်ဘါစၢ်တဆံးတက့ၢ်လၢမၤတံာ်တာ်အီၤဘၣ်ဆၢကသံၣ် အိၣ်ကသံၣ်ထီဘိလီၤ. ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ဖံဖံထူဂ့ၤ, ဒီးဒူၣ်ဖိထၢဖိသ့ၣ်တဖၣ် အဖံအိၣ် 86 နံၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးယွၤပကစၢ်ဧၢ, ပထံၣ်ဘၣ်စ့ၢ်ကီး သူၣ်က့သးပှၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤ လၢ Facebook live stream သ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး ဖုမၤမၤ ဖု Isaac ဒူၣ်ဖိထၢဖိ အဖံခရံာ်မ့ၢ်အဖံရံခၣ်သ့ၣ်တဖၣ် ဘါထုကဖၣ်လၢသးပှၢ်ဆၢကတီၢ် ထံၣ်ဘၣ်အဖိသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီ တကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးဖံဘဲ ဘါထုကဖၣ်လၢဖံဘဲအဂီၢ်လီၤ. နကဆိၣ်ဂ့ၤဖံ ကစၢ်သးဘိယွၤဝဲမဲာ်ချံတထံၣ်တၢ်ဟးတသ့ဘၣ်. ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးလၢသရိာ်စိမိၤပူၤအါန့ၢ်တဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဟံၣ်ဖိဃီဖိဖိလၢဘၣ်ထွဲဒီးသ့ၣ်တဖၣ် မုၢ်တနံၤကမ့ၢ်ပှၤလၢကအဲၣ်ဒိးက့ၤပှၤစူၢ်က့ၤနာ်က့ၤခရံာ်တံၢ်နီၢ် ပအိၣ်ဒီးတံၤပယိၤပၢ် နကဆိၣ်ဂ့ၤအီၤလၢသးပှၢ်ဒီးဆၢကတီၢ်လံ ဘၣ်ဆၣ်အိၣ်ဆူၣ်အိၣ်ချ့ဝဲတၢ်အိၣ်ဆူၣ်အိၣ်ချ့ဂ့ၤမး နကဆိၣ်ဂ့ၤအီၤကဘၣ်ဆိၣ်ဂ့ၤလၢနၤ တကးဒံးဘၣ် ယွၤပကစၢ်ဧၢ ပထံၣ်ဘၣ်စ့ၢ်ကီးဒံး ပညါဘဲ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ပထံၣ်ဘၣ်မ့ၢ်မိၢ်တဂၤလၢထီဘိသန့ၤသးလၢကစၢ်လီၤ. ပအိၣ်စ့ၢ်ကီးလၢကၠိကြၢးအပူၤ ပဖုကစၢ်သးဘိဖုစီၤရံး ဘါထုကဖၣ်လၢအဂီၢ်လီၤ. ဝဲဒၣ်ခီၣ်ကၢ်အိၣ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ဖိသ့ၣ်တဖၣ်လၢဟဲအိၣ်ကဒု ကစၢ်လၢတၢ်အိၣ်သးထံကီၢ်တမုာ်တလၤအဃိ ဘါထုကဖၣ်သရၣ်ဘံယၤမ့ၢ်အမိၢ်အဂီၢ်လီၤ. အဝဲအသးအိၣ်န့ၢ် 100 ဘျဲၣ်လံ နကဆိၣ်ဂ့ၤအီၤ ဒီးတကးဒံးဘၣ်ဟ့ၣ်အီၤတၢ်ဂံၢ်တၢ်ဘါလၢအကြၢးဒီးအီၤ, တကးဒံးဘၣ်ပအိၣ်ဒီးပသရၣ်စၣ်စံလၢပၢ်လၢကလံၤမၤတံာ်တာ်အီၤမ့ၢ်ဂ့ၤ, ဒီးကစၢ်သးဘိယွၤဧၢ, ခ့ဒုးဟဲအိၣ်ကဒုဒီးပဝဲသ့ၣ်တဖၣ်လီၤ. နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဖုဖိကစၢၢ်ပၢ် ဘါထုကဖၣ်လၢဂီၤခီ 16 နံၣ်လံ, အိၣ်ဒီးစံးက့တၢ်ဆူးတၢ်ဆါ, ကစၢ်နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ခီဖျိပှၤနစၤရ့းဖိယ့ၣ်ၡူးခရံာ်မံၤ, အိၣ်ဒီးဂီၤကလံၤသ့ၣ်တဖၣ်လၢတၢ်မၤတံာ်တာ်အီၤလၢသွံၣ်ထံဖံးညၣ် ဘါစၢၤဘၣ်အီၤန့ၣ်တက့ၢ်. အိၣ်ဒီးဖံဆါလီၤ, 90 ဘျဲၣ်လံ ဆိၣ်ဂ့ၤဘၣ်ဖံ, ကပှဲၤဂံၢ်ပှဲၤဘါဘၣ်ဘျုးဘၣ်ဆိၣ်လၢနၤ, ကစၢ်အဝဲဒ်မ့ၢ်ပှၤလၢဘၣ်ဆိၣ်ဂ့ၤတံၢ်နီၢ်လီၤ, နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်စ့ၢ်ကီးဒီး ပသူၣ်က့သးပှၢ်သ့ၣ်တဖၣ် ကျါအါန့ၢ်မုာ်မုာ်တံၢ်ဘၣ်လၢဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဟ့ၣ်အီၤတၢ်ဂံၢ်တၢ်ဘါ အါန့ၢ်မ့ၢ်ရံ 80 ဘျဲၣ်လံ, နကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ပထံၣ်ဘၣ်ညါအံၤဆူၣ် ဘါသကိးတၢ်ဒီးပှၤကိးမုၢ်အီၤလီၤ, နကဆိၣ်ဂ့ၤအီၤန့ၣ်တက့ၢ်. ညါဟူမုၢ်မိၢ် ပထံၣ်ဘၣ်အီၤလီၤ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, မ့ၢ်မိၢ်လၢဘိၣ်ဘံဒူၣ်ဖိထၢဖိလၢတၢ်ထုကဖၣ်ထီဘိအသိး နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ, ပဆၢဘၣ်ညါအဲၣ်ထံကီၢ်မိၢ် ပထံၣ်ဘၣ်ကိးမုၢ်အီၤလၢတၢ်ဘူၣ်တၢ်ဘါလီၤ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဃိ သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤအီၤ ခီဖျိပှၤနစၤရ့းဖိယ့ၣ်ၡူးခရံာ်မံၤ, ပအိၣ်ဒီးအဖံမ့ၢ်ရံလၢမ့ၢ်ပတံၤသရၣ်စီၤဝါအမါအဂီၢ်လီၤ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဘါထုကဖၣ်စ့ၢ်ကီး လၢပအိၣ်ဒီးပိာ်တ့တိာ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ်လံ, ဘၣ်ဆၣ်မ့ၢ်ပှၤလၢအဲၣ်ယွၤပျံၤယွၤဒိၣ်မး တနၢ်ဟူတၢ်ဂ့ၤဘၣ် အနၢ်ကလံၤထီၣ် ကစၢ်ကမၤဘျါက့ၤ ဆိၣ်ဂ့ၤဘၣ်ပိာ်တ့တိာ်အမိၢ် လၢအိၣ်ဒီးအသူၣ်ဃ့ထီအံၤ ကစၢ်ကမၤဘျါက့ၤအီၤ ခီဖျိပှၤနစၤရ့းဖိယ့ၣ်ၡူးခရံာ်မံၤ, ဒီးကစၢ်ဧၢ နစိကမီၤအဃိ ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢမၤပိလ့အပၢ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဃုာ်ဒီးတီကလုာ်ထူဖံလၢအိၣ်ဒီးစုခုၣ်ခီၣ်ခုၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်တံၤအ့ၣ်ဒြူပၢ် 80 ဘျဲၣ်လံ, နကဆိၣ်ဂ့ၤအီၤညါအ့ၣ်ဒြူမိၢ် နဘျုးနဖှိၣ်လီၤ. အဝဲဒၣ်အပျိၢ်ဆါတခါအံၤကိးညါလီၤဒီး ဟးထီၣ်က့ၤလီၤကဲ မၤလိမၤဒိးတၢ်ကဲလံအဃိ ပစံးဘျုးယွၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဖါတီအူအဖု သးပှၢ်လံ 80 ဘျဲၣ်လံ အိၣ်ဒီးစံးက့တၢ်ဆူးတၢ်ဆါလီၤ ကဘၣ်ကွဲးသးဒၣ်လဲာ် ကသံၣ်သရၣ်တကွဲးလၢၤဘၣ်. ဟ့ၣ်အီၤတၢ်ဂံၢ်တၢ်ဘါ ဒီးကသးခုဘၣ်ဒ်လၢကစၢ်ယွၤဆိၣ်ဂ့ၤအီၤဒီး ဟ့ၣ်အီၤတၢ်ဂံၢ်တၢ်ဘါအဃိန့ၣ် ကကဲထီၣ်အထိၣ်မူစီၤမိၢ်ပှၢ်လၢဖိလံၤသ့ၣ်တဖၣ်အဂီၢ်, ဆိၣ်ဂ့ၤဘၣ်စ့ၢ်ကီးဒံးညါဆၢဖိမိၢ် ဘါထုကဖၣ်လၢအဝဲဒၣ်အဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤလီၤဆီဆီလၢပအိၣ်စ့ၢ်ကီးဒီးထံခ့ၣ်ထံပၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ နကဆိၣ်ဂ့ၤအီၤ, ဘါထုကဖၣ်ကၢ်ကၠံမိၢ်ပၢ်လၢသးပှၢ်ဆၢကတီၢ်, ကၢ်ကၠံပၢ် 90 ဘျဲၣ်လံ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စီၤခုၣ်အမိၢ် ဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးသရၣ်မုၣ်ထံမူအမိၢ်သးပှၢ် ဘါထုကဖၣ်လၢအဖံအဂီၢ်လီၤ. 80 ဘျဲၣ်လံ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံပျဲစ့မိၢ် 82 နံၣ်လံ နကဆိၣ်ဂ့ၤအီၤဖံဖဲထူ ဟ့ၣ်အီၤတၢ်ဂံၢ်တၢ်ဘါ ပအိၣ်စ့ၢ်ကီးဒီးဖုစီၤရ့ၣ်စ့ၢ်ကီးလီၤ. အဝဲဒၣ်မ့ၢ်အိၣ်ဒီးပသိၣ်တၢ်ဆူးတၢ်ဆါ ဘါထုကဖၣ်လၢဖုအဂီၢ်လီၤ. နကဆိၣ်ဂ့ၤဘၣ်ဖံအ့ဖြ့ၣ်မိၢ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ 86 လံ နကဆိၣ်ဂ့ၤအီၤဖံ ဖုသးရဘီပၢ် 90 လံ ကစၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ သးဘှံးသးတဆံးတက့ၢ်လီၤ. ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ပအိၣ်စ့ၢ်ကီးဒီးပတံၤစၣ်ဒံၣ်လၢကလံၤမၤတံာ်တာ်အီၤ ဆိၣ်ဂ့ၤဘၣ်ဖိသ့ၣ်တဖၣ်လၢအံးထွဲကွၢ်ထွဲအီၤ ပအိၣ်ဒီးအၣ်ဒံၣ်အါၡါ အိၣ်လၢလီၢ်မံခိၣ်လီၤ. ကစၢ်သးဘိယွၤဧၢ အိၣ် 2 နံၣ်လံအဃိ ဘါထုကဖၣ်လၢအဝဲဒၣ်အဂီၢ်, ဝၤလၢအံးထွဲကွၢ်ထွဲအီၤ နကဆိၣ်ဂ့ၤ ဖိမုၣ်လၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်ဖံအမလ့ၣ်ဖံအဂီၢ်လီၤ. ဖံသးပှၢ်ဖးဒိၣ်လံ ဟ့ၣ်အီၤတၢ်ဂံၢ်တၢ်ဘါ ဒ်သိးဘါထုကဖၣ်စ့ၢ်ကီးလၢတံၤလုၢ်ပှ့ၤဒိၣ် မိၢ်အဂီၢ်လီၤ. ကစၢ်သးဘိယွၤ နကဆိၣ်ဂ့ၤဖံသးပှၢ်လံ ဆိၣ်ဂ့ၤဘၣ်လံၤဖိမုၣ်လၢနွ့နွ့လၢအိၣ်ဒီးတၢ်ဆူးတၢ်ဆါလၢအမၤတံာ်တာ်တၢ်ပျံၤတၢ်ဖုး ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ နီၣ်ထီၣ်တီၢ်ကွံာ်သးအၢစိကမီၤလၢအိၣ်လၢအဝဲဒၣ်အပူၤခဲလၢာ်ခဲဆ့ ဒီးမၤပှဲၤက့ၤအီၤလၢနသးမုၢ်စီဆှံ ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ ဟ့ၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် တၢ်အဲၣ်ဖိအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဃုာ်ဒီး ဘါထုကဖၣ်စ့ၢ်ကီးလၢတံၤန့ၣ်ရူ မံၤပှၢ်ပိာ်မုၣ်ပိာ်ခွါ မၤမၤပၤပၤခံဂၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး ညါပစံးဘၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်တံၤတလိၣ်တစ့ပာ်လီၤ. ဘါထုကဖၣ်ဒ်လၢအဂီၢ်ယံာ်လံ အဝဲဒၣ်အိၣ်လၢတၢ်ဆူးတၢ်ဆါလီၢ်မံခိၣ်ယဲၢ်ဒံးလံ ကစၢ်သးဘိယွၤဒူဖျၢၣ်ဒီးဘဲးစိတၢ်ဆူးတၢ်ဆါသ့ၣ်တဖၣ် ဒီးက့ၤဘၣ်ထီၣ်တၢ်ဆါဟံၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ဖိမုၣ်လၢအံးထွဲကွၢ်ထွဲအီၤသ့ၣ်တဖၣ် နကဆိၣ်ဂ့ၤအီၤ အဖုဒုကစၢ်သးပှၢ်ဖးဒိၣ်လံ နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်အဖုတၢ်ကဒုအဂီၢ်လီၤ. အဝဲဒၣ်ကလံၤမၤတံာ်တာ် ဘါထုကဖၣ်ကစၢ်ကမၤဘျါက့ၤအီၤဒီး ဟ့ၣ်က့ၤအီၤတၢ်ဂံၢ်တၢ်ဘါ မၤလၤကပီၤနၤဆူညါ ဘါထုကဖၣ်လၢဖံဖီဂ့ၤ ကစၢ်သးဘိယွၤ နကဆိၣ်ဂ့ၤဘၣ်ဖံဖီဂ့ၤ နကဆိၣ်ဂ့ၤအီၤလၢသးပှၢ် 80 ဘျဲၣ်မး မၤန့ၢ်ကလံၤတၢ်ဆူးတၢ်ဆါ ဘါထုကဖၣ်လၢအဂီၢ်လီၤ. ဖံခုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဖံဖီဒိၣ် ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးတံၤပူၤကဲၤပၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဃုာ်ဒီး တံၤအဲၣ်လဝါဒ်ကလံၤမၤတံာ်တာ် ဘၣ်ဆၣ်ကစၢ်အဘျုးဖှိၣ်ဟးထီၣ်က့ၤလီၤက့ၤန့ၣ်လီၤ. တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢပထံၣ်ဘၣ်လၢဘူၣ်သကိးဘါသကိးတၢ်ပစိၤအဖံဖုခါရံၣ်ဖိ မ့ၢ်မိၢ်တဂၤလၢသးဖှံတၢ်ထီဘိလီၤ. ဖံဖှံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ပအိၣ်ဒီးဖံမုၢ်မုၢ်ဝါမ့ၢ်ဂ့ၤ, တကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါအကျါန့ၣ်, ပအဲၣ်ဒိးဘါထုကဖၣ်လၢပဖံရိၣ်စံၣ်အဂီၢ်လီၤ. ကစၢ်သးဘိယွၤဧၢ, အဝဲဒၣ်မၤကတနံၤ ပလဲၤဘါထုကဖၣ်လၢအဂီၢ်လီၤ. ပလိၣ်အဆၢသ့ၣ်တဖၣ်တစိာ်လိာ်သး မံန့ၢ်ဒၣ်တခီပၤလီၤ. အခဲအံၤဒုးကစၢ်ဧၢ, ဟးတၢ်ဆါအံၤတဘျုးဖျၢၣ်လံ ဘၣ်ဆၣ်အဝဲဒၣ်နာ်ဝဲဒၣ်လၢပှၤမၤဘျါက့ၤတၢ်သ့ဒီး မၤဘၣ်လီၤဘၣ်စးက့ၤထူၣ်ပျၢ်သ့ၣ်တဖၣ်အံၤခဲလၢာ်ဒ်မ့ၢ်ဒၣ်ကစၢ်ယွၤအဃိ ပဘါထုကဖၣ်လၢဖံရိၣ်စံၣ်, ကစၢ်သးဘိယွၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒီးဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ ခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါဒီး အိၣ်သံကစဲးထီဘိဒီးကဲထီၣ်ဒိၣ်ထီၣ်ထီခွါဒီး နကဆိၣ်ဂ့ၤအဝဲသ့ၣ်တဖၣ်, ဒီးပဆၢဘၣ်သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ, ဒီးကဲထီၣ်ဒိၣ်ထီၣ်ထီလံအသိးကမ့ၢ်ပှၤသ့ၣ်တဖၣ်လၢ ဘိၣ်ဘံဖိသ့ၣ်တဖၣ်တၢ်ထုကဖၣ်, ဒီးအဝဲသ့ၣ်တဖၣ်ကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢပှဲၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပအဲၣ်ဒိးဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ်အဂီၢ်လီၤ. တၢ်တမီၢ်စၢ်ဘၣ်, ကစၢ်ဆၢကတီၢ်ခဲအံၤတၢ်စု, ဒီးခဲအံၤစ့ၢ်ကီးပှၤတနီၤနုာ်လီၤလၢတၢ်ခူၣ်ဘိလံ, ဘၣ်ဆၣ်ကစၢ်ခီဖျိတၢ်ဒုးတၢ်ယၤထံကီၢ်တၢ်အိၣ်သးသ့ၣ်တဖၣ်အဃိ, ဒီပုၢ်ဝဲၢ်လၢထံကျိမုၢ်ထီၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ, ဘါထုကဖၣ်လီၤ. ကယၤကီၢ် နကဆိၣ်ဂ့ၤဘၣ်ကညီကီၢ် လၢတီအူကပိာ်ကပၤလၢထံသၢမံၤလးသ့ၣ်တဖၣ်မ့ၢ်ဂ့ၤ, ဒ်သိးကီၢ်ချၢၣ်လွံၢ်ထူၣ် လၢကီၢ်ပယီၤထးခီသ့ၣ်တဖၣ် ပှၤဖိလံၤသ့ၣ်တဖၣ် ဘၣ်သုးလီၢ်သုးကျဲအိၣ်အါမး, အဃိကစၢ်ဧၢ သးခီၣ်ဆံးလီၤ. နကဆိၣ်ဂ့ၤဝဲသ့ၣ်တဖၣ် သုတတ့ၢ်စၢ်လီၤသးဒီးသုတခီၣ်ဆူသးတဂ့ၤ, တၢ်ကွၢ်ဆၢၣ်မဲာ်ဒ်ပဟးဆှဲးအီၤတသ့ဘၣ်, ဘၣ်ဆၣ်ပအိၣ်ဒီးကစၢ်လၢမၤနၢၤတၢ်တဂၤအဃိန့ၣ်, ဆၢအဖိလံၤလၢအိၣ်လၢပတၢ်သုးလီၢ်သုးကျဲဟး ဘၣ်ဟးထီၣ်လၢဒူသဝီသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဘၣ်, ဆိၣ်ဂ့ၤဘၣ်တၢ်အိၣ်ဖှိၣ်သရၣ်သ့ၣ်တဖၣ် တၢ်ကီတၢ်ခဲကဘၣ်အီၤဒိၣ်မးလီၤ. အဂ့ၢ်ဒ်လဲၣ် ကဘၣ်လုၢ်က့ၤအဖိသ့ၣ်တဖၣ် တတီတတီတဒ်သိးလိာ်သးဘၣ်အဃိ ဘါထုကဖၣ်လၢတၢ်ပှၤကွၢ်သိသ့ၣ်တဖၣ် နကဆိၣ်ဂ့ၤအီၤ, ဒီးကစၢ်ဧၢ, တနွံညါအံၤပအိၣ်ဒီးဟီၣ်ခိၣ်ဒီဘ့ၣ်တၢ်အိၣ်ဘူးနွံအဃိန့ၣ်, ခရံာ်တၢ်အိၣ်ဖှိၣ်လၢအီၣ်ဘူး လၢတၢ်အိၣ်ဖှိၣ်တသ့သ့ၣ်တဖၣ် ဒ်တနွံညါအံၤတၢ်အိၣ်ဖှိၣ်လၢအဝဲသ့ၣ်တုၤဝဲဒၣ်အလီၢ်ပကွဲမုာ်ဝဲသ့ၣ်တဖၣ်ကိးဂၤဒဲး ကမၤသကိးဘၣ်တၢ်ဒ်အမ့ၢ်ဒၣ်ဟီၣ်ခိၣ်ဒီဘ့ၣ်တၢ်အိၣ်ဘူးအသိး, နကဆိၣ်ဂ့ၤဘၣ်ပျဲၢ်ဘီၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပဆၢဂ့ၤဆၢဝါဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, လီၤဆီဒၣ်တၢ်ဒူၣ်ဖိထၢဖိတနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးသ့ၣ်တဖၣ် လၢအမ့ၢ်ဒၣ်ပပၢ်သရၣ် ပၢ်တၢ်ကထၢၣ်သရၣ်ဒိၣ်စ့ဒီးဒူၣ်ဖိထၢဖိသ့ၣ်တဖၣ်လီၤ. ပဖံဖံစဲလ့ၣ်ကစၢ်ကိးက့ၤအီၤလံ, ကစၢ်တနံၤအံၤ တနၣ်ရံၣ်အိၣ်ဒီးတၢ်ပာ်လီၤက့ၤဒဲအီခိၣ်အဃိ ဘါထုကဖၣ်လီၤ. ဒူၣ်ဖိထၢဖိလၢဟဲက့ၤလၢထးလၢလာ်လၢထံဂီၤကီၢ်ဂီၤကိးဂၤဒဲး နကဆိၣ်ဂ့ၤအီၤမၤပှဲၤက့ၤအသးလၢသးစီဆှံ ဒီးတၢ်ရဲၣ်တၢ်ကျဲၤခဲလၢာ် ကပူၤဖျဲးစီၤတၢ်ဆူးတၢ်ဆါဖးဒိၣ်တၢ်ကီတၢ်ခဲသ့ၣ်တဖၣ် ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အၣ်တ့ၣ်ဂ့ၤသး, ကစၢ်သးဘိယွၤဧၢ, ဖံဖံစဲလ့ၣ်သ့ၣ် အၣ်တ့ၣ်ဂ့ၤသးသ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢမၤသကိးတၢ်အဆိကတၢၢ်လၢ KBC တၢ်ဆါဟံၣ်လီၤ. အၣ်တ့ၣ်ဂ့ၤသးစ့ၢ်ကီး ခဲအိၣ်ဒီးအကလ့ၢ်တဂ့ၤဘၣ်အဃိ ပဘါထုကဖၣ်လၢကစၢ်သး အၣ်တ့ၣ်ဂ့ၤသး နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အံးထွဲကွၢ်ထွဲပၢဆှၢဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ပဆၢဂ့ၤဆၢဝါဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢသးပှၢ်ဆၢကတီၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်, ဒီးဟ့ၣ်အီၤတၢ်ဂံၢ်တၢ်ဘါ ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤလီၤဆီဆီလၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါတနီၤမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး, ဒ်နပာ်ထီၣ်ထီတ့ၢ်လံအီၤအသိး ကဘၣ်ဆိၣ်ဂ့ၤလၢနၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအဝဲသ့ၣ်တဖၣ် လၢတၢ်ကူစါဘျါ နကဆိၣ်ဂ့ၤအီၤဒီးဆိၣ်ဂ့ၤဘၣ်စ့ၢ်ကီးဒံး, ကစၢ်ဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢမၤတၢ်လၢပဒိၣ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤညါစ့သး ဝၤသးဘိလၢတဲာ်ဒီးလံာ်ပတံလၢကဟးထီၣ်တၢ်ခဲလၢာ်ကဘၣ်လီၤဘၣ်စးအသး, ဆိၣ်ဂ့ၤညါစ့သးဒူၣ်ဖိထၢဖိ ဆိၣ်ဂ့ၤဘၣ်စ့ၢ်ကီးပအိၣ်ဒီးပဒီပုၢ်ဝဲၢ်တနီၤလၢမၤလၢ NGO တၢ်ဖံးတၢ်မၤသ့ၣ်တဖၣ်, NGO တၢ်ဖံးတၢ်မၤသ့ၣ်တဖၣ် တနီၤမၤလၢ NIC တနီၤမၤတၢ်လၢကစၢ်သးဘိယွၤဧၢ, တၢ်ကရၢကရိတၢ်ဖံးတၢ်မၤ, တနီၤမၤခူၣ်ပှၤစံးပှၤအံၤ တနီၤခူၣ်လဲၣ်မၤကၤ တနီၤခူၣ်ထူခူၣ်လၢၢ်, ဒီးတကးဒံးဘၣ်တနီၤလဲၤဖံးလဲၤမၤလၢထံဆၢကီၢ်ဆၢထံအါကီၢ်အါသ့ၣ်တဖၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်တၢ်ဖံးတၢ်မၤဒီးတနီၤကစၢ်သးဘိယွၤဧၢ, အိၣ်ဒီးတၢ်တိာ်လၢခးထီၣ်ဆူထံအါကီၢ်အါ ဆိၣ်ဂ့ၤဝဲသ့ၣ်ကိးဂၤဒဲး ပဒီပုၢ်ဝဲၢ်လၢထူစံးမၤဝဲသ့ၣ်တဖၣ်, ကစၢ်တၢ်ဆၢကတီၢ်လၢထူစံးမၤဝဲ ဘူးထီၣ်လံ, ဖုထၢဆၢကတီၢ်လၢကကူးက့ၤဘုဘၣ်လံအဃိ ဘါထုကဖၣ်, တၢ်သုတစုဒိၣ်ဒိၣ်ရ့ၣ်ဒီးကူးဘၣ်က့ၤဘုဒီးကျဲသ့ၣ်တဖၣ် ကအီၣ်ထီၣ်ကီသး, ဒီးကမၤန့ၢ်ကဝဲဒၣ်တၢ်ဘၣ်လီၤဘၣ်စးတၢ်ဆိၣ်ဂ့ၤသ့ၣ်တဖၣ်, ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢမၤလၢဆီၣ်ကရၢၢ်တၢ်ဖံးတၢ်မၤက့ ပဒီပုၢ်ဝဲၢ်သ့ၣ်တဖၣ် မ့ၢ်ပှၤလၢအဘ့ဖးလၢ်အဆၢကတီၢ်လီၤ. အဃိဘါထုကဖၣ်လၢပဒီပုၢ်ဝဲၢ်လၢမၤလၢဆီၣ်ကရၢၢ်တၢ်ဖံးတၢ်မၤ ဖးလၢ်တၢ်ဖံးတၢ်မၤ rubber တၢ်ဖံးတၢ်မၤ ဆိၣ်ဂ့ၤဘၣ်န့ၣ်တက့ၢ်. တၢ်သူၣ်တၢ်ဖျးခဲလၢာ် ကစၢ်ယွၤဆိၣ်ဂ့ၤအီၤ, ဒီးတကးဒံးဘၣ် ဆိၣ်ဂ့ၤဘၣ်ဖိမုၣ်လံၤသ့ၣ်တဖၣ် ကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီဒၣ်တၢ်ပူၤလၢတီအူဖံးအါတက့ၢ် ဒ်ပမ့ၢ်ပှၤမၤသ့ၣ်, သ့ၣ်ခိၣ်တၢ်ဖံးတၢ်မၤဒီးသ့ၣ်တၢ်ဖံးတၢ်မၤလီၤ. ဆိၣ်ဂ့ၤဘၣ်ကစၢ်ဖိကိာ်ဖိ ဆၢဂ့ၤဘၣ်ခိၣ်တမူထူ ဒီးပှၤမၤသကိးတၢ်လၢဆှၢထီၣ်ကဆီခံဒု နကဆိၣ်ဂ့ၤအီၤတၢ်ကဘၣ်လီၢ်ဘၣ်စး နကထံၣ်ဂ့ၤဘၣ်ဖံးအမၤဘၣ်တၢ်ခိၣ်သ့စဲး ကအါထီၣ်ဘၣ်က့ၤလၢတၢ်ဒုးတၢ်ယၤအလီၢ်တခါအံၤလၢအဝဲသ့ၣ်တၢ်ဖံးတၢ်မၤဘၣ်ကဝီၤအံၤဒီး ကစၢ်သးကမၤဘၣ်က့ၤတၢ်ဂ့ၤဘၣ်ဘၣ် အိၣ်ဒီးသ့ၣ်ခိၣ်သ့ၣ်နၢ်သ့ၣ်တဖၣ်လၢမၤသကိးတၢ်တနီၤလဲၤထီၣ်လၢ crane တနီၤလဲၤထီၣ်လၢ chainsaw တနီၤလဲၤထီၣ်လၢ သိလ့ၣ်သ့ၣ်တဖၣ်ဒီး ကစၢ်သးဘိယွၤဒုးပျၢလၢတၢ်တလံာ်တလဲၢ်တၢ်ဘၣ်ဒိဘၣ်ထံးဒီးကမၤဘၣ်တၢ် ဒီး company သ့ၣ်တဖၣ်လၢမၤသကိးတၢ်စ့ၢ်ကီး ကမ့ၢ်ပှၤလၢဟ့ၣ်ဝဲသ့ၣ်ဘူးလဲဒီးဒ့ၣ်ကမၣ်သုတထီၣ်တဂ့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပအိၣ်စ့ၢ်ကီးကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ် တနီၤမ့ၢ်ပှၤလၢအနီၢ်သိလ့ၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီးဆိၣ်ဂ့ၤဒီးမၤစၢၤဘၣ်တနံၤအံၤ ကစၢ်ဖိမုၣ်ဖိခွါလၢအိၣ်ဒီး appointment သ့ၣ်တဖၣ် အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ, ပအဲၣ်ဒိးဘါထုကဖၣ်လၢသုသ့ၣ်ကိးဖးဝ့ၢ်ဖိအဂီၢ်လီၤ. ဘၣ်ကွၢ်ဆၢၣ်မဲာ်ဒီးကလံၤမၤတံာ်တာ်အီၤယံာ်လံ, နကဆိၣ်ဂ့ၤအီၤမါလၢအံးထွဲကွၢ်ထွဲဆိၣ်ဂ့ၤအီၤ, တကိးလၢအမိၢ်စ့ၢ်ကီး ဘါထုကဖၣ်ဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ခီၣ်လၢဟးတသ့အံၤ ဟးထီၣ်က့ၤကန့ၢ်, ဒ်န့ၣ်အသိး အန့ၣ်ပံပံဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးပဒီခွါကဲကဲ, ပအိၣ်ဒီးမၤဘီလ့ၣ်သ့ၣ်တဖၣ် ပအိၣ်ဒီးစးလီၤလး ခီၣ်မၤဘျၢက့ၤတန့ၢ်ဘၣ် နကမၤဘျါက့ၤညါစးလးမိၢ်အံးထွဲကွၢ်ထွဲဖိ နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးလၢသရိာ်ပူၤ ပအိၣ်ဒီးဖိခွါဒါလီၤတံၢ် မွေးရာပါဟးတသ့ဘၣ်လီၤ. ဘၣ်ဆၣ်ပနာ်လီၤပှၤနစၤရ့းဖိယ့ၣ်ၡူးခရံာ်အမံၤ, ဒ်တၢ်မၢဖိလၢပျၢၤသပၣ်ဝံၤဆၢထၢၣ်က့ၤ ပှၤလၢဃ့အီၣ်တၢ်လၢအခီၣ်ဟးဂီၤလၢမုၢ်ဒၢလီၢ်ပူၤလံ ဘျါက့ၤအသိး တနံၤအံၤကစၢ်ယွၤတဆီတလဲသးဘၣ်. အဃိတနံၤအံၤဆိၣ်ဂ့ၤပှၤတၢ်နာ်လၢကစၢ်ယွၤသးလီအီၤကအိၣ်ဘၣ်လၢပပူၤဒီး ပကမၤသကိးတၢ်နာ်ထဲသိးတဘၣ်ချံဒီး ပကသုးကလံၤတၢ်ဆူးတၢ်ဆါကစၢၢ်ကသ့ ဖိခွါတဂၤဟးထီၣ်က့ၤလီၤက့ၤကန့ၢ် တမ့ၢ်လၢပလၤကပီၤအဃိဘၣ်, မ့ၢ်ဒၣ်ကတၢ်လၤကပီၤခဲလၢာ်လၢကစၢ်အလၤကပီၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဖိခွါ Isaac သီပၢ်မုၣ် နကဆိၣ်ဂ့ၤအီၤ, အဲၣ်ဒိးဝဲအဖိခွါဖိလၢအိၣ်လၢလါပူၤလီၤဘၣ်ကွဲးသး ဒီးပနာ်လၢကွဲးသးဝံၤအဂ့ၤဘၣ်လံ ပစံးဘျုးနၤလၢပုၢ်ဒ့မုၣ်သရၣ်မုၣ်လ့ကယၤအူအဖိစ့ၢ်ကီး အဝဲဒၣ် အိၣ်ဒံးဒၣ်အလါဖိလီၤ အိၣ်ဒီးအပှံာ်လီၤ ဘၣ်ဆၣ်ကွဲးသးဝံၤအဂ့ၤဘၣ်အဃိ ပစံးဘျုးကစၢ်အဘျုးဖးဒိၣ်မးန့ၣ်လီၤ. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးဖိမုၣ်တလံၤနၤဖိ လၢဘၣ်အိၣ်ထံလၢအကပၤ ဆၢန့ၣ်သးမူဘါထုကဖၣ်လၢအဂီၢ်လၢသွံၣ်အါအံၤ ကစၢ်ကဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီး ဖိမုၣ်ဆံးဆံးဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီး မၤဖီနၢမူလၢအိၣ်လၢကလံၤမၤတံာ်တာ်ဘါထုကဖၣ်လၢကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ, ဒီးဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, တကးဒံးဘၣ်ကစၢ်သးဘိယွၤဧၢ ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် တနီၤဒ်ကစၢ်ဧၢ, အဝဲသ့ၣ်ဆဲး chemo ဝံၤဒီးကိးညါလီၤ. ဘၣ်ဆၣ်အဘျါက့ၤဒ်တမ့ၢ်ဘၣ်အဃိ ဘါထုကဖၣ်လၢကစၢ်သးခုထူမိၢ် လၢဘၣ်ကွၢ်ဆၢၣ်မဲာ်ဒီးကီၢ်ယူၢ် cancer လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ, ဒီးတကးဒံးဘၣ် ဟ့ၣ်က့ၤအီၤတၢ်အီၣ်တၢ်အီလၢအီၤသ့ၣ်တဖၣ်ကသ့ၣ်ညါကဲဒၣ်အယၤသးဒီး ကးဆါခဲလၢာ်လၢခရံာ်မံၤအဃိ ဘျါက့ၤလံဝဲဒ်ပနာ်သပှၢ်ပှၢ် ပဘိးဘၣ်သ့ၣ်ညါလီၤအဂ့ၢ်လဲၣ် ကစၢ်အဖိ တၢ်ဆူးတၢ်ဆါမၤတံာ်တာ်အီၤတန့ၢ်ဘၣ်န့ၣ်လီၤ. ပအိၣ်စ့ၢ်ကီးဒီးကစၢ်သးဘိယွၤဧၢ ပဒီပုၢ်ဝဲၢ်မုၣ်ဆၢန့ၣ်စ့ လၢဘၣ်ကွၢ်ဆၢၣ်မဲာ်ဒီး breast cancer အိၣ်ဒီးဖိဆံးခံဂၤလီၤ. ဒ်န့ၣ်အသိးဘါထုကဖၣ်စ့ၢ်ကီးလၢလါမ့ၤဆၢ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအိၣ်ဒီး breast cancer စ့ၢ်ကီးလီၤ. ကစၢ်သးဘိစံးဘျုးနၤ လၢပအိၣ်ဒီးဖိလံၤတနီၤလၢအိၣ်ဒီးအတၢ်အချံသ့ၣ်တဖၣ်လၢ breast လိၤလီၤ. ဘၣ်ဆၣ်ကစၢ်ဧၢ တကဲထီၣ်တၢ်ကီတၢ်ခဲဘၣ်အဃိ ပသးခု သရၣ်မုၣ်ဟဲဆၢနဘျုးနဖှိၣ်အဃိ အဝဲဒၣ် research ဂ့ၤဝဲဒၣ်လီၤ. ဒ်န့ၣ်အသိး ပအိၣ်ဒီးညါထံကတြူၢ်မုၣ်ဖိမုၣ်လၢနိၣ်ညၣ်စ့ၢ်ကီး ကစၢ်သးဘိယွၤဧၢ အဝဲဒၣ်ဆဲးကွၢ်သးတၢ်ခဲလၢာ်ဘၣ်လီၤဘၣ်စးအဃိ ပစံးဘျုးနၤဒိၣ်မး, ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်သရၣ်မုၣ်ဖီအဲၣ်မူ လၢအဝဲဒၣ်အိၣ်စ့ၢ်ကီးဒီးကစၢ်သးဘိယွၤဧၢ breast တၢ်ဆူးတၢ်ဆါလၢမ့ၢ်ဒၣ်တၢ်အချံသ့ၣ်တဖၣ်အံၤ ဘါထုကဖၣ်လၢအဂီၢ်ဃုာ်ဒီး သရၣ်မုၣ်အဲၣ်သီထူ လၢမၤတၢ်လၢကွ့ရှဲးတၢ်ဖံးတၢ်မၤဝဲဘၣ်ဆဲးဝဲဒၣ် chemo ဒ်ပဝဲလံ ဘၣ်ဆၣ်ကစၢ်သးဘိယွၤဧၢ မၤစၢၤမၤဘျါက့ၤအီၤ ပအိၣ်ဒီးပသံသရၣ်နီၢ်မၢၢ် အဝဲဒၣ်ဆဲး chemo ဝံၤလံ နကဆိၣ်ဂ့ၤအီၤတကးဒံးဘၣ်က့ ပအိၣ်စ့ၢ်ကီးဒီးပတံထူဘီစီ 70 ဘျဲၣ်လံ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ကစၢ်ပဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤလၢအိၣ်ဒီးတၢ်အၢၣ်လီၤလၢ စံးပှၤ ယမ့ၢ်မးပျၢ်ကွံာ်ပတၢ်သရူးကမၣ်ခဲလၢာ်, ဒီးမၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ်, ကစၢ်ဖိမုၣ်ခွါလၢနာ်ကစၢ်ယွၤ, ဒီးတၢ်တသ့တအိၣ်ဘၣ်ဒီးတၢ်နာ်ဘၣ်အံၤအဃိန့ၣ်, ပဝဲပဘါထုကဖၣ်လီၤ. တမ့ၢ်ထဲပဘါထုကဖၣ်ဘၣ် ပနာ်စ့ၢ်ကီးလၢပကစံးထီၣ်ပတြၢၤဘၣ်က့ၤကစၢ်လၢအမၤတၢ်လၢ ဖိလံၤသ့ၣ်တဖၣ်လၢကျဲလၢပနာ်တပၢၢ်တၢ်လဲၣ် မၤတၢ်သ့လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပတံၤသရၣ်ဒိၣ်တံၤမသ့း, ဒ်သရၣ်ကၠိစဲးဝါသ့ၣ်တဖၣ် ဘၣ်ဆဲးဝဲဒၣ် chemo သရၣ်မုၣ်နိနၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် မၤပစီထံလၢအိၣ်ဒီး အိၣ်မးကၠံ cancer, ဘါထုကဖၣ်လၢဒီပုၢ်ဝဲၢ်မုၣ်ဆၢဆၢလၢအိၣ်ဒီး bone cancer, ဘါထုကဖၣ်လၢကစၢ်ပအိၣ်ဒီးဖိခွါအဲၣ်တူၢ်တီၤ အဝဲဒၣ်အိၣ်လၢပသိးပကျါလီၤ. ကစၢ်သးအိၣ်ဒီးသွံ cancer ဘါထုကဖၣ်လၢအဝဲဒၣ်အဂီၢ် စံးဘၣ်ပၢ်ဆၣ်စ့ၢ်ကီး နကဆိၣ်ဂ့ၤနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ သရၣ် Doctor Solomon အီၣ်ဖံးထံအမိၢ်လၢအိၣ်ဒီးတၢ်သးပ့ၤနီၣ်သး နကဆိၣ်ဂ့ၤအီၤ တကးဒံးဘၣ်ဒုးသ့ၣ်နီၣ်ထီၣ်က့ၤအီၤဂ့ၤဘၣ်ဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်ဒီးပဝဲၢ်ခွါကိးအူ ဒီပုၢ်ဝဲၢ်လါပှဲၤဖီသ့ၣ်တဖၣ်လၢဘၣ်အိၣ်ဝဲဒၣ် cancer ကသံၣ်ကသီ ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်မုၢ်တၢ်ကၠိ သရၣ်လုၢ်ဒိၣ်အဝဲၢ်မုၣ်သ့ၣ်တဖၣ် ဒီးတကးဒံးဘၣ် သရၣ်ဒိၣ်ထံမိၢ်ဖိမုၣ်သဒါလၢဘၣ်ဆဲးဝဲဒၣ် chemo သ့ၣ်တဖၣ် သရၣ်မုၣ်အ့ဘ့းန့စၢ် ပထံၣ်ဘါသကိးတၢ်ဒီးပှၤလီၤ. ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့လၢပှၤနီၢ်ကစၢ်ဖိယ့ၣ်ၡူးခရံာ်အမံၤ ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ တနံၤညါအံၤ မဲာ်ညါပှၤတဲတၢ်အီၤတဘူၣ်ဘၣ်စ့ၢ်ကီး ကယဲၢ်သံတၢ်ဘၣ်ဘၣ်ဘီပာ်ထီၣ်လၢကစၢ်အလိၤအဃိန့ၣ် ကစၢ်ဧၢ နမ့ၢ်ပကစၢ်လီၤ. နတလဲၤသဒၣ်ပတၢ်ဃ့နီတဘျီဘၣ်အဃိန့ၣ် ကလုၢ်ကထါစံးဝဲဒၣ်လီၤ. ပှၤတဂၤဂၤန့ၢ်တၢ်ကူၣ်သ့လီၤမုၢ်မီၤဃ့လၢယွၤလၢအဟ့ၣ်တၢ်ညီလၢပှၤခဲလၢာ်တဒုးဒၢးဘၣ်တၢ်ဒီးကဟ့ၣ်လီၤအသိးန့ၣ် ကစၢ်ဧၢ ကွၢ်ဒီးတၢ်သးကညီၤဆူတၢ်သ့တၢ်လၢာ်ကစၢ်လၢ အိၣ်လၢတၢ်ခဲလၢာ်အဖီခိၣ်တဂၤအံၤအဃိန့ၣ် ကစၢ်ဧၢ နကဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဆီၣ်သနံးသ့ၣ်တဖၣ်ခဲလၢာ် ပအးလီၤလၢကစၢ်အစုပျၢယွၤအလၤကပီၤခဲလၢာ်န့ၣ်လီၤ. ကစၢ်သးဘိမၤဘျါက့ၤဒီးဟ့ၣ်က့ၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအိၣ်န့ၣ်တက့ၢ်. ယွၤပကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးညါဖီမုၢ်သုးမီၤမိၢ်သးပှၢ်လၢသးပှၢ်ဆၢကတီၢ်တၢ်ဝါဖံဖုသ့ၣ်တဖၣ် 90 ဘျဲၣ်လံ. နကဆိၣ်ဂ့ၤဝဲသ့ၣ်တဖၣ်လၢသးပှၢ်ဆၢကတီၢ်ကထံၣ်ဘၣ်အဖိအလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီး ဒီးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ကလံၤတၢ်ဂံၢ်စၢ်ဘါစၢ်ဖု Reverend စီၤဘီ ဒ်န့ၣ်အသိးပတံၤပီၣ် ပတံၤသရၣ်ဒိၣ်ဆိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ် လၢပအိၣ်စ့ၢ်ကီးဒီး ကစၢ်သးဘိသရၣ်မုၣ်စၢ်လါမုၢ် ပဘါသကိးတၢ်ဒီးပှၤလီၤ. သရၣ်မုၣ် သရၣ်မုၣ်မနၤၡ့မိၢ် ကစၢ်ဝဲဒၣ်အိၣ်ဒီးနလိသွံကၠီက့တကးဒံးဘၣ် ကိးဝဲဒၣ်တၢ်ဆူးတၢ်ဆါလၢမၤတၢ်ဘှံးသး စီၤဖိဒါအမိၢ်ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ပဝဲၢ်ခွါကိး Augustine ဒ်န့ၣ်အသိးဘါထုကဖၣ်စ့ၢ်ကီးလၢသရၣ်အဲၣ်ဝါ ဃုာ်ဒီးကစၢ်သးဘိ သရၣ်ဟံးသါမုၢ်အပိာ်မုၣ်သ့ၣ်တဖၣ် လၢအိၣ်ဒီးနလိသွံကၠီက့ဘါထုကဖၣ်လီၤ. တံၤသကိးဘံထူ နကဆိၣ်ဂ့ၤမၤစၢၤဘၣ်အိၣ်လၢ cholesterol တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဘါထုကဖၣ်စ့ၢ်ကီးလၢ တံၤသကိးဖးလ့တကးဒံးဘၣ် ညါစၢ်တဖီအမိၢ် ဃုာ်ဒီးကစၢ်မါအဲၣ်မူသ့ၣ်တဖၣ် ဘါသကိးတၢ်ဒီးပှၤလီၤ. မၤဘျါက့ၤတၢ်သးအံၣ်တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ဆိၣ်ဂ့ၤဘၣ်ပတံၤအဲၣ်ကုၢ်ပၢ်လၢအိၣ်ဒီးအခးဆါတခါအံၤလၢပှၤနစၢ်ဖိယ့ၣ်ၡူးခရံာ် ကစၢ်ကဆိၣ်ဂ့ၤတၢ်ဃူတၢ်ဃာ်သ့ၣ်တဖၣ်အံၤခဲလၢာ်ဒီးကစၢ်ကမၤဘျါက့ၤအီၤ ဃုာ်ဒီးပစံးဘျုးနၤလၢပဒ့မုၢ်ဆၢဂ့ၤဝါဒ်ကစၢ်ဒိၣ်တၢ်တထီၣ်လၢၤဘၣ်အဃိ ပသးခုဒီးပစံးဘျုးကစၢ်လီၤ. ပဒိၣ်ကွၢ် William ဒီးတၢ်ထီၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤခဲလၢာ်ခဲဆ့လၢပှၤနစၢ်ဖိယ့ၣ်ၡူးခရံာ်အမံၤ တကးဒံးဘၣ် ကစၢ်သးဘိပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးစုဆါခီၣ်ဆါအဂဲၤဆၢထၢၣ်ကီခဲဒိၣ်မး ဆိၣ်ဂ့ၤဘၣ်ပတံၤ လုၢ်မီၢ်လၢအိၣ်ဒီးခီၣ်လွံၢ်ခိၣ်ဆါ ခိၣ်သၣ်ဃံဆါတကးဒံးဘၣ် ညါစီၤနံၣ်သီမိၢ်ဘါထုကဖၣ်လၢအဂီၢ် ညါကစၢ်သးနကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးညါန့ၣ်သးထူမိၢ်တကးဒံးဘၣ် ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တံၤဖိကူ အဝဲသ့ၣ်တဖၣ်အိၣ်ဒီးခီၣ်လွံၢ်ခိၣ်ဆါ မံသးဆၢထၢၣ်ဆ့ၣ်နီၤမ့ၢ်တၢ်ကီတၢ်ခဲဒိၣ်မးလီၤ. နကဆိၣ်ဂ့ၤဝဲသ့ၣ်တဖၣ် ဒီးတကးဒံးဘၣ် မိၢ်လၢဒ့န့ၢ်ပှၤတၢ် နကဆိၣ်ဂ့ၤဝဲစ့ၢ်ကီး ကစၢ်အိၣ်လၢသးပှၢ်ဆၢကတီၢ်လီၤ. နကဆိၣ်ဂ့ၤနကဟ့ၣ်တၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဆီလၢကစၢ်ဖိမုၣ်ခွါသ့ၣ်တဖၣ် ဘၣ်ကွၢ်ဆၢၣ်ထံဘါမူတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးတနီၤကစၢ်သးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် လီၤဆီဖိမုၣ်သ့ၣ်တၢ်စှၤ ဒီးယံာ်ဘျါလံပနၢ် ဘၣ်လဲၤပျးသးလၢဝ့ၢ်တကူၣ်ထီဘိလီၤလၢပှၤနစၢ်ဖိယ့ၣ်ၡူးခရံာ်မံၤသ့ၣ်တၢ်ထုးကကဲထီၣ်က့ၤတၢ်လၤကပီၤ လၢကစၢ်လၤကပီၤကအိၣ်ဖျါထီၣ်လၢကစၢ်လီၣ်ဖျါထီၣ်သးကသ့ ဒ်န့ၣ်အသိးပအိၣ်ဒီးဖိမုၣ်နီၢ်ဆၣ်အိၣ်ဒီးယံာ်ဘျါလံပနၢ်ဘါထုကဖၣ်လၢအဂီၢ်စ့ၢ်ကီးလီၤ. ပအိၣ်စ့ၢ်ကီးပူၤဒ့မုၢ်ရိၣ်စံၣ်သ့သရၣ်အံစဲဝါ ဒီးတကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပသရၣ်စၣ်စံးအဖိတဂၤလၢအိၣ်ဒီးအဝဲစ့ၢ်ကီးအိၣ်ဒီးသွံလ့ပနၢ်တကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပပုၢ်ဒ့မုၢ်သရၣ်မုၣ်လါဂီၤစ့ တကးဒံးဘၣ် ကစၢ်သၣ်ဒၣ်အံဒြၣ်လ့သ့ၣ်တဖၣ်လၢအိၣ်ဒီးလ့ပနၢ်တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ကမၤဘျါက့ၤအီၤဒီးဘၣ်ကတီၤသးလၢတၢ်အီၣ်တၢ်အီသ့ၣ်တဖၣ် နကဆိၣ်ဂ့ၤအီၤ ဘါထုကဖၣ်လၢခိၣ်ကလ့ဝဲဒၣ်ဘၣ်အိၣ်ဒံးကသံၣ်လၢဘၣ်စံၣ်ဖိဘံၣ်ဖိကသံၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. တံၤလူၤကၣ်ပၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤဃုာ်ဒီးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးအကျါ တနံၤအံၤပထံၣ်ဘၣ်ဝဲဒၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်သ့ဝဲဒၣ်ကလံၤတမ့ၢ်တၢ်ဘီၣ်ဆၣ်တခါ ပဝဲၢ်ခွါခိၣ်ဆူၣ်တနွံဘၣ်သ့ကလံၤခံဘျီ ဒ်န့ၣ်အသိးကစၢ်သးဘိၣ်ဒီးပဒီပုၢ်ဝဲၢ် Dynasty ဝဲစ့ၢ်ကီးဘၣ်သ့ဝဲဒၣ်ကလံၤမ့ၢ်တၢ်ပှၤသးစၢ် 17 နံၣ်တဂၤလီၤ. နကဆိၣ်ဂ့ၤမၤဘျါက့ၤဘၣ်လဲဝဲဒၣ်ကလံၤခံစ့ၢ်ကီး နကဆိၣ်ဂ့ၤအီၤဆိၣ်ဂ့ၤပဒီပုၢ်ဝဲၢ်ဂ့ၤန့ၣ်ဖီ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်ခွါထူဂ့ၤ အဝဲစ့ၢ်ကီးဘၣ်လဲကလံၤအိၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ် Lydia လၢကလံၤခံကပၤလဲၤလၢာ်အိၣ်လီၤ. ဘါထုကဖၣ်ညါဘံၣ်ဝဲဒၣ်လၢကလံၤပူၤလၢာ်အိၣ်ဖးဒိၣ် နကဆိၣ်ဂ့ၤမၤစၢၤဘၣ် မၤလီၤသဘှံးအီၤလၢပှၤနစၢ်ဖိယ့ၣ်ၡူးခရံာ်မံၤဒီးဟါမၢ်ကွံာ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပှၤဒီးကူမၤဖိပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဖံအစံပၢ် ဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကဒုးအိၣ်ဆူၣ်ချ့အီၤ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ် တနံၤအံၤကစၢ်သးဘိယွၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်အဲၣ်တၢ်ဘါ တံၤသရၣ်ဒိၣ်စၢ်မူ အဝဲဒၣ်အိၣ်ဒီးသူၣ်တၢ်ဂံၢ်စၢ်ဘါစၢ်လီၤ. ကစၢ်အဝဲနာ်သပှၢ်ကတၢၢ် ကစၢ်ကမၤသီလီၤက့ၤသူၣ်လၢအိၣ်လၢအပူၤဒီး ကစၢ်ကသူဒံးအီၤဒိၣ်ဒိၣ်မုၢ်မုၢ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါလီၤ. ဘါထုကဖၣ်တံၤသရၣ်ဒိၣ်ပနါဒိၣ် သရၣ်မုၣ်ဆဲနံၣ် ဘါထုကဖၣ်လၢအဂီၢ် ဆိၣ်ဂ့ၤညါသရၣ်မုၣ်ဖီလုၢ်လုၢ်ဃုာ်ဒီး သရၣ်မုၣ်ဖဲစ့သ့ၣ်တဖၣ်အိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါလီၤ. ညါအဲၣ်ထူ ဘါထုကဖၣ်လၢအဂီၢ်လီၤဆီလီၤ. ဘါသကိးတၢ်ဒီးပှၤလီၤ. ကစၢ်နကဆိၣ်ဂ့ၤမၤစၢၤဘၣ်အီၤ အဒိၣ်ကတၢၢ်ကစၢ်သးဘိယွၤဧၢ, စံးဆၢသူၣ်ဆၢသွံၣ်ထီၣ် cholesterol သ့ၣ်တဖၣ် ကစၢ်ကမၤဘျါက့ၤညါမဲာ်ယဲၢ် နကဆိၣ်ဂ့ၤဘၣ်စ့ၢ်ကီးဒ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖံလၢ စလးဟဲမိၢ်ဂီၢ်မ့ၢ်ဂ့ၤ, ဖံထူမိၢ်ဂီၢ်မ့ၢ်ဂ့ၤ, ဘါထုကဖၣ်လၢအဝဲသ့ၣ်တဖၣ် ဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်စိကမီၤလီၤ. ဟဲရလၣ်ထူမိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဃုာ်ဒီးမ့ၢ်ရ့ၣ်ဖိမိၢ်လၢအိၣ်ဒီးစံးဆၢသူၣ်ဆၢ ဘါထုကဖၣ် ညါမိၢ်ဘါသကိးတၢ်ဒီးပှၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ တဘျုးဘၣ်ကတသီခံသီန့ၣ် ကစၢ်တူၢ်ဘၣ်ဖးနး မၤဘျါက့ၤအီၤပှၤနစၢ်ဖိယ့ၣ်ၡူးခရံာ်မံၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပတံၤန့ၣ်ရူဂီၢ် နကဟ့ၣ်အီၤတၢ်ဂံၢ်တၢ်ဘါအိၣ်ဒီးစံးဆၢသူၣ်ဆၢ တံၤသ့ၣ်ခိၣ်သးဝါဒီးမၤအဲၣ်စ့သ့ၣ်တဖၣ် နကဆိၣ်ဂ့ၤအီၤ မၤကဘျၣ်ဖဲညါစၢ်ယွၤအဲၣ် မၤလံာ်ပတံၢ်သ့ၣ်တဖၣ်လၢဘါသကိးတၢ်ဒီးပှၤအိၣ်ဒီးသွံၣ်ထီၣ် ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤတံၤဂ့ၤလၢ်ထုကဖၣ်ဒီးမူအခံဂၤလၢအိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်စ့ၢ်ကီးဒီး မိၢ်သရၣ်မုၣ်ထူထူဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးစံးဆၢသူၣ်ဆၢ ဘါထုကဖၣ်လၢမိၢ်ပၢ်ခံဂၤလၢကအိၣ်ဆူၣ်အိၣ်ချ့ဒီးမၤလၤကပီၤနၤဆူညါကွ့ၢ်ကွ့ၢ် ယွၤပကစၢ်သးဘိ စံးဘျုးနၤဒိၣ်မး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်ယွၤတလဲၤသဒၣ်ဒီး အံးထွဲကွၢ်ထွဲဒီးကစၢ်သးဘိ ကအိၣ်ဆူၣ်အိၣ်ချ့ဒီးကဟ့ၣ်ဂံၢ်ဘါမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနံၤညါအံၤ ပထံၣ်ဘၣ်ဝဲဒၣ် ပဘၣ်တၢ်ပာ်ဖျါထီၣ်တၢ်ထုကဖၣ်အဂ့ၢ်တဘျုးဂၤလၢဟံၣ်ဖိဃီဖိဖိသ့ၣ်တဖၣ်အဂီၢ်လီၤ. တနီၤမ့ၢ်လၢဒိၣ်ထီၣ်သီအဃိန့ၣ် အဝဲသ့ၣ်အိၣ်မူအိၣ်ဘှီအသးဒီး ကဲထီၣ်ဝဲဒၣ်ပှၤလၢအအိၣ်လၢကျဲကပၤ ဒီးကစၢ်သံသကိးသ့ၣ်တဖၣ်အဃိစ့ၢ်ကီးဒီး ဟးဂီၤဝဲဒၣ်အိၣ်ဝဲဒၣ်အဃိ ဘါထုကဖၣ်လၢဒူၣ်ဖိထၢဖိဘၣ်ကွၢ်ဆၢၣ်ဖိသ့ၣ်တဖၣ်အတၢ်အိၣ်တၢ်အီၣ်တၢ် ဒီးဘါထုကဖၣ်လၢဒီပုၢ်ဝဲၢ်လၢအိၣ်တၢ်အီၣ်တၢ်သ့ၣ်တဖၣ် လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်မၤထီၣ်တဲာ်ကွံာ်အီၤခဲလၢာ်ခဲဆ့ ဒီးတကးဒံးဘၣ်ဖိတနီၤအိၣ်ဒီး games တၢ်စၢဃာ် တနီၤကစၢ်သးဝံၣ်တၢ်ကျိၣ်တၢ်စ့လၢ games online သ့ၣ်တဖၣ်လီၤ. မၤတဘၣ်ဘၣ် ဝဲဒ်ပနာ်တပၢၢ်ဘၣ် ဘၣ်ဆၣ်အဝဲသ့ၣ်မၤဝဲအဃိ တနံၤညါဘၣ်ဘိၣ်ဘံအီၤလၢတၢ်ထုကဖၣ် လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤလၢတၢ်စၢဃာ်အီၤသ့ၣ်တဖၣ်အံၤဒီး ကထူၣ်ဖျဲးထီၣ်က့ၤဂ့ၤဂ့ၤလၢကလဲာ်လၢကစၢ်တၢ်အဲၣ်လီၤဒ်အဝဲသ့ၣ်အဲၣ်လီၤဝဲအသိးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤညါအံၤဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ်အကျါ ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီပုၢ်ဝဲၢ်မုၢ်ထံနံၤစိ ဟးထီၣ်က့ၤလီၤက့ၤကသ့ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖိခွါစီၤဒါ ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ခွါလၢဘၣ်ဆူးဘၣ်ဆါသ့ၣ်တဖၣ်လၢဟံၣ်မ့ၢ်ဂ့ၤ လၢတၢ်ဆါဟံၣ်မ့ၢ်ဂ့ၤ ကိးဒ်နီၢ်ဒဲး ကစၢ်ကမၤဘျါက့ၤဒီး ဟ့ၣ်က့ၤအီၤတၢ်ထူၣ်ဖျဲး ဟ့ၣ်က့ၤအီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်ဒီးဟုးသးလီၤ. လီၤဆီဒၣ်တၢ်ကစၢ်ဖိမုၣ်သ့ၣ်တဖၣ် သရၣ်မုၣ်ၡံအါ, သရၣ်မုၣ်ကၠံနဲစ့, သရၣ်မုၣ်အဲစတၢၣ်စ့, ဒီးဖိလၢအအိၣ်ကဒုသ့ၣ်တဖၣ်အကျါ, ဒီးတကးဒံးဘၣ်ကစၢ်ဧၢ, ဆိၣ်ဂ့ၤဒီးမၤစၢၤတံၤဆၢကတီၢ်ဘၣ်အဝဲသ့ၣ်ကဆံးစၢ်ဘၣ်ဂ့ၤဂ့ၤဘၣ်ဘၣ် ဖိမုၣ်ဖီထူဝါ, ဘါထုကဖၣ်လၢသရၣ်အဲၣ်ဖီထူအဂီၢ်လီၤ. အဝဲဒၣ်ကစၢ်အဖိတတဲာ်ဘၣ် ဘၣ်ဆၣ်ဟ့ၣ်က့ၤအီၤတၢ်ဂံၢ်တၢ်ဘါ, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢကစၢ်အဖိလၢအိၣ်ဒီးဟုးသးသ့ၣ်တဖၣ်အံၤ လၢပှၤနစၢ်ဖိယ့ၣ်ၡူးခရံာ်တံၤဆၢကတီၢ်ဘၣ်ကဆံးစၢ်ဘၣ်ဂ့ၤကလဲာ်အီၤ မၤစၢၤဘၣ်န့ၣ်တက့ၢ်. တနံၤညါအံၤ ဒ်မ့ၢ်မုၢ်ကတီၤနံၤအသိးန့ၣ် ကစၢ်ဧၢ ပအိၣ်ဒီး Saturday School လၢအမ့ၢ်ဒၣ်ဖိဆံးသ့ၣ်တဖၣ်အဂီၢ်လီၤ. ဖိသၣ်သ့ၣ်တဖၣ်ကိးဂၤဒဲးကဒိၣ်ထီၣ်ဘၣ်လၢတၢ်နုာ်လီၤနၤလီၤ ဆိၣ်သးသရၣ်မုၣ်လၢဟ့ၣ်ခီဟ့ၣ်နီၤတၢ်ကိးဂၤဒဲး ပအိၣ်ဒီးပဖိ လၢဟဲလီၤတၢ်သိၣ်လိသ့ၣ်တဖၣ် နကဆိၣ်ဂ့ၤအီၤ ပနၢ်ဟူလၢသရၣ်မုၣ်မူဝါၡံ အဝဲစ့ၢ်ကီးအိၣ်တဆူၣ်ဘၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒီးကအိၣ်ဆူၣ်အိၣ်ချ့ဒီးဂ့ၤဂ့ၤဘၣ်ဘၣ်, ဒီးဖိပိာ်ခွါသၢဂၤလၢဟဲလီၤတၢ်သိၣ်လိစ့ၢ်ကီး နကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်တနံၤညါအံၤ ကစၢ်ဖိမုၣ်လၢကအုၣ်သးလၢဂီၤခီတၢ်ဘါဆၢကတီၢ်, ဒ်န့ၣ်အသိး တနံၤညါအံၤ ပကအိၣ်ဒီးကစၢ်အကလုၢ်ကထါလၢယွၤပှၤမုၣ်သ့ၣ်တဖၣ်လၢဘၣ်တၢ်သ့ၣ်နီၣ်ဘူၣ်သ့ၣ်နီၣ်စီဆှံ ဆိၣ်ဂ့ၤဘၣ်စ့ၢ်ကီးဒ်ဟါခီတၢ်ဘူၣ်တၢ်ဘါလၢသူၣ်စၢ်သးဘီၣ်ပူၤဒီးပၢ်သ့ၣ်တဖၣ်လၢတၢ်မၤလိကစၢ်ကလုၢ်ကထါ ဘါထုကဖၣ်ဆိခးဆိတၢ်ထုကဖၣ်လီၤ. တကးဒံးဘၣ် တနံၤညါအံၤပအိၣ်စ့ၢ်ကီးဒီးတၢ်အိၣ်ဖှိၣ်တနီၤအိၣ်ဒီးတၢ်ဒုးတၢ်ယၤတၢ်ထုကဖၣ်လၢဘၣ်လဲၤဟ့ၣ်ခီဟ့ၣ်နီၤသ့ၣ်တဖၣ် အိၣ်စ့ၢ်ကီးပျဲနသးစီဆှံမၤတၢ်, ကစၢ်ဧၢ ပအိၣ်ဒီးမၤတံၤမၤသကိးသ့ၣ်တဖၣ်လီၤ. ပစံးဘျုးနၤလၢပအိၣ်ဒီးနတၢ်အိၣ်ဖှိၣ်တဖုလီၤ. တမ့ၢ်လၢပဝဲသ့ၣ်တဖၣ်အဃိဘၣ်, တၢ်ခဲလၢာ်မျးကယၤပှဲၤပှဲၤမ့ၢ်ဒၣ်ခရံာ်အတၢ်ဘျုးဖှိၣ်လီၤ. ပအိၣ်လၢတၢ်အသနၢၣ်ဖိလီၤ. ကစၢ်သးဘိယွၤ ဘၣ်ဆၣ်ပထံၣ်ဘၣ်လၢကစၢ်ယွၤအကလုၢ်ကထါအိၣ်လၢပဝဲသ့ၣ်တဖၣ်အပူၤအဃိန့ၣ်, ကစၢ်အမံၤလၢလုၢ်ကထါအံၤအဃိန့ၣ် ကစၢ်သးဘိယွၤဧၢ, ပဝးကဲအီၤကိးဒီတဘ့ၣ်, တကးဒံးဘၣ်ကစၢ်အကလုၢ်ကထါလၢဘၣ်တၢ်ရၤလီၤတ့ၢ်အီၤတနံၤတနံၤ ကမ့ၢ်တၢ်လၢအနုာ်လီၤဝဲဒၣ်လၢဟီၣ်ခိၣ်ညၣ်ထံးလၢယွၤအပှၤမုၣ်ကိးဂၤဒဲး, သုတမ့ၢ်ဟဲခီလီက့ၤခီလီ ဟဲဒ်က့ၤဒ်တဂ့ၤ, ကမ့ၢ်ဟဲနၢ်ဟူတၢ်, နၢ်ဟူတၢ်ဒီးတၢ်ဆီတလဲမၤသး, တၢ်ဆီတလဲမၤသးဒီးစးထီၣ်အိၣ်မူလၢတနံၤညါအံၤတၢ်စံးဘျုးစံးဖှိၣ်ဒ်ကစၢ်အကလုၢ်ကထါတနံၤညါအံၤအသိး, ဒီးနကဆိၣ်ဂ့ၤဘၣ်စ့ၢ်ကီးဒ်ကစၢ်အဖိမုၣ်ဖိခွါသ့ၣ်တဖၣ်, လီၤဆီဒၣ်တၢ်လၢပအိၣ်လၢကစၢ်အမဲာ်ညါမၤသကိးတၢ်တနီၤလၢကစၢ်သးဘိယွၤဧၢ တၢ်ထုကဖၣ်လီၤ. အရ့ဒိၣ်ကတၢၢ်လီၤ. တနီၤလၢကစၢ်သးဘိယွၤတၢ်ဟ့ၣ်ကူၣ်ဟ့ၣ်ဖး, ဒီးတနီၤလၢတၢ်မၤသကိးတၢ်လၢခရံာ်တၢ်အိၣ်ဖှိၣ်အပူၤ, တနီၤလၢအလီၢ်လၢပိာ်မုၣ်ကရၢကျဲးစၢးကြၢးခးတၢ်, ဝဲၤကျိၤသ့ၣ်တဖၣ် တၢ်မၢလီၤသရၣ်သရၣ်မုၣ်သ့ၣ်တဖၣ် က့ၤဒ်က့ၤအိၣ်လၢတၢ်မၢလီၤတသ့ ဟဲက့ၤအိၣ်ဒီးမၤသကိးတၢ်, ဒီးခရံာ်တၢ်အိၣ်ဖှိၣ်လၢအကဒုဒီးပဝဲသ့ၣ်တဖၣ် ကစၢ်သးဘိနကဆိၣ်ဂ့ၤသ့ၣ်တဖၣ်ကိးဂၤဒဲး, ပှၤမၤသကိးတၢ်သးခုကစီၣ်ကိးဂၤဒဲးဆိၣ်ဂ့ၤအီၤ, ဒီးတကးဒံးဘၣ်ခရံာ်တၢ်အိၣ်ဖှိၣ်တဖုလီၤ. ကစၢ်သးဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ်လၢမၤတံၤမၤသကိး, ဒီးတနီၤဆှၢလီၤတၢ်မၤစၢၤသ့ၣ်တဖၣ်လၢပဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်အဂီၢ် နကဆိၣ်ဂ့ၤအီၤ, ဒီးပစံးဘျုးဘၣ်ကစၢ်ဖိမုၣ်လၢကတဲာ်ကတီၤန့ၢ်အီၤပှၤလၢဆီၣ်ထွဲမၤစၢၤလၢတၢ်မၤဘူၣ်မၤတီၣ်သ့ၣ်တဖၣ်, တနီၤလၢတၢ်ဆံဆဲၣ်ပူ အိၣ်လၢထံလီၢ်ကီၢ်ပူၤ ပာ်ဖှိၣ်ဝဲဒၣ်တၢ်မၤဘူၣ်မၤတီၣ်သ့ၣ်တဖၣ် လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်, ဒီးတကးဒံးဘၣ်ကစၢ်တနီၤလၢတၢ်သးဆိဒီးတၢ်မၤ တၢ်လါလဲအဆိကတၢၢ်သ့ၣ်တဖၣ်ဒၣ်လဲာ်အိၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တၢ်ဖံးတၢ်မၤကဘၣ်ဆိၣ်ဂ့ၤဆိၣ်ဝါလၢနၤသပှၢ်ပှၢ်ကသ့ ဘါထုကဖၣ်လီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး လါလၢကနုာ်လီၤအသီတဘ့ၣ်ဃိးသီ, နွံသီဃိးသီပူၤဒီး မိၢ်သရၣ်မုၣ်တၢ်ကထၢၣ်ဖဲပလဲ လၢကဟဲဟ့ၣ်ခီဟ့ၣ်နီၤက့ၤတၢ်အိၣ်ဖှိၣ်ခွါယဲၢ်တၢ်ဂ့ၤထီၣ်က့ၤ သူၣ်စၢ်သးဘီၣ်အါတက့ၢ်သးအံၤခွါယဲၢ်လီၤ. ဘၣ်ဆၣ်သးဝံၣ်တၢ်မနုၤအဖးဒၣ်လဲာ်တသ့ၣ်ညါအဃိန့ၣ် ပအိၣ်ဒီးတၢ်မၤဂ့ၤထီၣ်က့ၤ တၢ်အိၣ်ဖှိၣ်ခွါယဲၢ်လီၤ. တၢ်အိၣ်ဖှိၣ်လၢအမူန့ၣ်မ့ၢ်တၢ်အိၣ်ဖှိၣ်လၢအသးအံၤခွါယဲၢ်အဃိန့ၣ် ပကွဲမုာ်ဘၣ်စ့ၢ်ကီးသူၣ်စၢ်သးဘီၣ်လၢသရိာ်စိမိၤပူၤမ့ၢ်ဂ့ၤ, လၢခရံာ်တၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပဒီပုၢ်ဝဲၢ်လၢကမၤလိသကိးလၢ online class သ့ၣ်တဖၣ်ခဲလၢာ် နကဆိၣ်ဂ့ၤဘၣ်အီၤ, သရၣ်မုၣ်လၢကဟဲသိၣ်လိတၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ် ကဟ့ၣ်ကစၢ်သးဘိယွၤဧၢ ပထံၣ်ဘၣ်ဝဲဒၣ် လၢတၢ်လိၣ်သ့ၣ်တဖၣ် အိၣ်ဝဲဒၣ်လၢတၢ်မၤထီၣ်က့ၤဝဲဒၣ် တၢ်အိၣ်ကဒုလီၢ်သ့ၣ်တဖၣ် ကစၢ်သးဘိယွၤ နကဆိၣ်ဂ့ၤဘၣ် ဒီးပထံၣ်ဘၣ် နဘျုးနဖှိၣ်လီၤ. ကစၢ်သးဘိယွၤဧၢ တကပၤဒုးက့ၤဒုးတၢ်စူၤဒံး ဒီးတကပၤဒုးတၢ်ကိၢ်လီၤ. ဖိပလံၤသ့ၣ်တဖၣ်လၢဟဲဘူၣ်ဟဲဘါယွၤသ့ၣ်တဖၣ် ကစၢ်သးဘိယွၤ ပမၤဂ့ၤထီၣ်က့ၤန့ၢ် အဲၣ်ခီသီခံဖျၢၣ် ဒီးပဒီပုၢ်ဝဲၢ်လၢမၤဘူၣ်မၤတီၣ်သးတဖၣ် နကဆိၣ်ဂ့ၤအီၤ, ဒီးကစၢ်သးဘိယွၤဧၢ ပအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢပကမၤလဲၢ်ထီၣ်က့ၤ တၢ်လီၢ်ဖိတနီၤလၢပှၤသူၣ်က့သးပှၢ်သ့ၣ်တဖၣ် ဟဲဘါယွၤကအိၣ်ဘၣ်ဝဲဒၣ် အ့အ့ဆ့ဆ့ဂီၤအဂ့ၢ်ဒ်လဲၣ် အဝဲသ့ၣ်သးပှၢ်ထီၣ်လံ. အဃိကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤက့ၤတၢ်မၤလဲၢ်ထီၣ်က့ၤ တၢ်လီၢ်တတီၤလၢသရိာ်ကပၤ 10 တက့ၢ်အံၤ အလီၢ်ဆိလီၤ. တၢ်လၢာ်ဘူၣ်လၢာ်စ့ဒုးကအိၣ်လီၤ. ဘၣ်ဆၣ်ကစၢ်တၢ်လိၣ်အဖီခိၣ်ဒုးပနာ်လီၤ. ကစၢ်ဧၢ, တမ့ၢ်ပမၤတၢ်သ့ဘၣ်, မ့ၢ်ဒၣ်နတၢ်အိၣ်ဖှိၣ်ပဝဲသ့ၣ်တဖၣ် ပမ့ၢ်တၢ်အပီးလီတခါလၢကစၢ်အသုပှၤ, ပကမၤသပှၢ်ပှၢ်လၢကစၢ်ယွၤအသးစီဆှံနဲၣ်ပှၤဒီးဒုးထံၣ်ပှၤအဃိမၤသကိး ကစၢ်သးဘိယွၤ ဖဲပမူခါလီၤ ပမၤယွၤတၢ်မၤသ့လီၤ. အဃိပကမၤလၤကပီၤသကိးကစၢ်ယွၤလၢာ်ဂံၢ်လၢာ်ဘါ, ဒ်တနံၤအံၤပမၤတၢ်အဂၤတၢ်ဖံးတၢ်မၤသ့ၣ်တဖၣ် ပကမၤသကိးတၢ်သးခုကစီၣ်တၢ်ဖံးတၢ်မၤ, မၤသ့မၤန့ၢ်မၤကဲဒံးခါ ကမ့ၢ်ခဲလၢာ်လၢကစၢ်ယွၤအဂီၢ်, ဒီးယွၤအလၤကပီၤကအိၣ်ဖျါထီၣ်အဂ့ၢ်ဒ်လဲၣ် ပကကွဲးသကိးတနံၤ တၢ်စံၣ်စိၤတဲစိၤအဂ့ၤကတၢၢ်ကိးဂၤဒဲး လၢကစၢ်ယွၤတၢ်ဘၣ်သးဒီး ပကဒုးသးခုဘၣ် ပကစၢ်လၢအကွၢ်ပှၤတထံၣ်ဃီတဂၤအံၤ ကသ့ဂီၢ်မၤစၢၤဘၣ်န့ၣ်တက့ၢ်. ကစၢ်ဖိမုၣ်ခွါသ့ၣ်တဖၣ် လၢဆှၢလီၤတၢ်မၤဘူၣ်မၤတီၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤ, ဒီးတကးဒံးဘၣ် ပအိၣ်ဒီးဖိမုၣ်ဖိခွါသ့ၣ်တဖၣ် လၢမၤသကိးတၢ် နကဆိၣ်ဂ့ၤအဝဲသ့ၣ်ကိးဂၤဒဲး ဒီးဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ်အဂီၢ်စ့ၢ်ကီး, ဖိဆံးဖိသ့ၣ်တဖၣ်ပာ်လီၤဆိၣ်ဂ့ၤမၤဒီတဒၢအီၤ ဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်ကစၢ်ယွၤ, တနီၤအိၣ်ဒီးဟံၣ်ဖိဃီဖိတၢ်ကီတၢ်ခဲလၢဟံၣ်ခိၣ်ဟံၣ်နၢ်သ့ၣ်တဖၣ်, အိၣ်လၢကျဲတလိၤကျဲတဘၣ်အိၣ်ဝဲဒၣ်စ့ၢ်ကီးအသိး, ဖိလံၤသ့ၣ်တဖၣ်လၢလုၢ်ဘၣ်အသးအိၣ်ဝဲဒၣ်လီၤ. ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပအိၣ်ဒီးတၢ်လုၢ်ထီၣ် ဒီးတၢ်မၤသကိးတၢ်ခီဖျိတၢ် ဘူၣ်သကိးဘါသကိးယွၤ အဒိၣ်ကတၢၢ်က့ၤတၢ်ထုကဖၣ်လီၤ. ကစၢ်သးဘိတလၢတပှဲၤဘၣ်, ဒီးပလၢပှဲၤစ့ၢ်ကီးတသ့ဘၣ်. ဘၣ်ဆၣ်တၢ်လၢတၢ်ပှဲၤလၢအမ့ၢ်ပကစၢ်အံၤ ကဒိးဘၢပဝဲသ့ၣ်တဖၣ်, ဒီးပကမ့ၢ်ဖိသ့ၣ်တဖၣ်လၢ လဲၤဘၣ်တၢ်လၢကစၢ်အလၤကပီၤကအိၣ်ဖျါထီၣ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, စံးဘျုးနၤဒိၣ်မးလၢနကတဲာ်ကတီၤန့ၢ်ပှၤ မ့ၣ်အူဖးဆါ ဒီး line connection သ့ၣ်တဖၣ်လၢပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ကိးဂၤဒဲးကနၢ်ဟူဘၣ်အဂီၢ်လီၤ. ပစံးဘျုးနၤလၢလၢၢ်ဒိၣ်အပူၤကွံာ်ခံသီမ့ၣ်အူန့ၣ် ဘၣ်ဆၣ်က့ၤကျဲဟးဂီၤတူၢ်ကၢ်ဒီးလၢာ်လံ, ဒီးမ့ၣ်အူဒီးတဟဲဘၣ်အဃိဘါထုကဖၣ် လၢပထံလီၢ်ကီၢ်ပူၤ, ကစၢ်သးဘိယွၤကီၢ်ဆၢထံး တၢ်လီၢ်တဘျုးတီၤ ထံလိမုၢ်ထီၣ်တကပၤဒ်လၢာ်လီၤ. ဘၣ်ဆၣ်ကစၢ်ဧၢ, လၢၢ်ဒိၣ်ဒုးအိၣ်တ့ၢ်ဝဲဒၣ်တတီၤဖိလၢကစၢ်ကတဲာ်ကတီၤတၢ်ဆိဒီးပဒီပုၢ်ဝဲၢ်အါဂၤလၢအိၣ်ကဒုစ့ၢ်ကီးဖဲန့ၣ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်, ကစၢ်သးဘိယွၤဧၢ, ကတဲာ်ကတီၤန့ၢ်တၢ်ဆိၣ်ဂ့ၤ ဒီးအိၣ်ထီၣ်န့ၢ်တၢ်ဆိၣ်ဂ့ၤကျဲစ့ၢ်ကီးန့ၣ်တက့ၢ်. ထံကီၢ်တဘ့ၣ်လိၣ်ဝဲဒၣ်ပှၤလၢအသ့ၣ်ညါကစၢ်ယွၤပၢတၢ်လီၤ. ကစၢ်သးဘိယွၤအဃိဘါထုကဖၣ် အးလီၤကစၢ်ထံကီၢ်တဘ့ၣ်အံၤ, ဒီးကစၢ်ယွၤပာ်လီၤပှၤလၢထံကီၢ်တဘ့ၣ်အံၤ, ကစၢ်ဧၢ, ပကမ့ၢ်ပှၤလၢကွၢ်ထီၣ်တၢ်ဆူကစၢ်အိၣ်ဒီးဆီတလဲက့ၤထံကီၢ်တဘ့ၣ်, ကီၢ်ပယီၤကမ့ၢ်က့ၤလၢခရံာ်အဂီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပဃ့သ့ၣ်ညါထီၣ်တၢ် ဒီးဘါထုကဖၣ်ကွၢ်ထီၣ်တၢ်သးကညီၤဆူနၤ, အိၣ်ဒီးတၢ်ဂံၢ်စၢ်ဘါစၢ်အါမးလီၤ. ဒီးတၢ်ထုကဖၣ်အဂ့ၢ်အကျိၤလၢပတဘါထုကဖၣ်ဘၣ်လၢပတသ့ၣ်ညါထွဲသ့ၣ်တဖၣ်ကအိၣ်ဒံးဝဲဒၣ်အါဂၤလီၤ. ဘၣ်ဆၣ်ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ကစၢ်ဖိမုၣ်ခွါသ့ၣ်တဖၣ် ထဲခံဂၤသၢဂၤမ့ၢ်ပာ်ဖှိၣ်သးဘါထုကဖၣ်သကိးလၢတဂၤလီၢ်တဂၤသနၢၣ်ဒ်တၢ်လီၤပျံၤလီၤဟိတအိၣ်ဘၣ်. အဒိၣ်ကတၢၢ်ပကစၢ်ခရံာ် လၢမၤပှဲၤက့ၤန့ၢ်ပတၢ်လိၣ်အိၣ်ဝဲဒၣ်လၢကစၢ်အစုထွဲအဃိန့ၣ်, တနံၤညါအံၤ ခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ် နၢ်တၢ်နၢ်ဟူ ထးခိၣ်တၢ်စံးတၢ်ကတိၤ သးတၢ်ဆိကမိၣ် စုတၢ်ဖံးတၢ်မၤ ခီၣ်တၢ်ထွဲ ကစၢ်ဧၢ, ပအးလီၤလၢကစၢ်အစုပူၤလီၤ. တၢ်ခဲအံၤလၢကမ့ၢ်လၢကစၢ်အလၤကပီၤတကးဒံးဘၣ်, ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်တနံၤညါအံၤ ကစၢ်ပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး, ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့အီၤမၤစၢၤဘၣ်န့ၣ်တက့ၢ်. ဃ့သ့ၣ်ညါထီၣ်တၢ်လၢကစၢ်ဖိမုၣ်ခွါသ့ၣ်တဖၣ်လၢတနံၤညါအံၤ လဲၤတၢ်က့ၤတၢ်ကိးဂၤဒဲး လၢကဘီယူၤမ့ၢ်ဂ့ၤ, လၢသိလ့ၣ်မ့ၢ်ဂ့ၤ, လၢ cycle မ့ၢ်ဂ့ၤ, လၢ စဲးဘီးမ့ၢ်ဂ့ၤ, လၢချံမ့ၢ်ဂ့ၤ, လၢထံမ့ၢ်ဂ့ၤ, လၢတၢ်လဲၤတၢ်က့ၤတပူၤတပူၤ ယွၤလၤကပီၤဖျါထီၣ် ခိၣ်ဘၣ်ခွံဆၢခိၣ်နၢ်သ့ၣ်တဖၣ်, ဒီးကိးကီၢ်ကိးနၤကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ်လၢပှၤကညီပှၤကလုာ်ကဆီၣ်လီၤသးလၢကစၢ်အမဲာ်ညါ, ဒီးအဒိၣ်ကတၢၢ်တၢ်ဃူတၢ်ဖိးလၢကစၢ်တဂၤဃီအပူၤန့ၣ် ကအိၣ်က့ၤဒီး ကစၢ်ဧၢ, နကဆိၣ်ဂ့ၤထီၣ်ဖီထီၣ်က့ၤနတၢ်သးခုကစီၣ် ခီဖျိလၢပဝဲသ့ၣ်တဖၣ်ပအိၣ်လၢကစၢ်အဂီၢ်ထီဘိအဃိန့ၣ်တက့ၢ်. ဃ့သ့ၣ်ညါထီၣ်တၢ်လီၤ. ပဂံၢ်စၢ်ဘါစၢ်အါမးလီၤ. ဘၣ်ဆၣ်တနံၤအံၤတမ့ၢ်လၢပတၢ်ဂ့ၢ်အဃိပဃ့တၢ်ဘၣ်. နကလုၢ်ကထါစံးဒၣ်ပှၤဒ်လီၤ. သုမ့ၢ်ဘါထုကဖၣ်လၢယမံၤ, ယကဒိကနၣ်အဃိန့ၣ် တနံၤအံၤကယဲၢ်မ့ၢ်တၢ်ထိၣ်ကဆှၣ်လီၤသးတၢ်လုၢ်အံၤန့ၣ် ပအးလီၤလၢကစၢ်အစုပူၤလီၤ. တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတခါဘၣ်. ကစၢ်ဧၢ, တနံၤအံၤပှၤဘၣ်ဆူးဘၣ်ဆါလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်ကဘျါက့ၤအဂီၢ်စ့ၢ်ကီး တမ့ၢ်လၢပစိကမီၤနီတခါဘၣ်. ခီဖျိလၢကစၢ်ယွၤအတၢ်အၢၣ်လီၤအဃိ ကစၢ်ကမၤဘျါက့ၤအီၤလၢယဘၣ်တီၢ်အဃိ သုဘျါက့ၤအဃိ ပှၤကိးဂၤဒဲးလၢပယဲၢ်ထီၣ်မ့ၢ်ဂ့ၤ တယဲၢ်ထီၣ်မ့ၢ်ဂ့ၤ ကဘျါက့ၤ, ခီဖျိလၢကစၢ်ယွၤဒုးထူၣ်ဖျဲးထီၣ်က့ၤတၢ်ဆူးတၢ်ဆါဒီးယွၤလၤကပီၤကအိၣ်ဖျါထီၣ်က့ၤ, ဃ့သ့ၣ်ညါထီၣ်တၢ်အံၤ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢ အဂ့ၢ်ဒ်အံၤ, မ်မုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, သးတမံၤလၢအိၣ်လၢယ့ၣ်ၡူးအပူၤ, လီၤဘၣ်လၢတနံၤအံၤ ယွၤအစၢၤသွဲၣ်လၢပမ့ၢ်ဝဲဒၣ်ခရံာ်အဖိကိးဒံနီၢ်ဂၤဒဲးအလိၤ, ဃုာ်ဒီးယွၤအပှၤမုၣ်လၢဘူၣ်ထီၣ်ဘါထီၣ်ကစၢ်လၢသရိာ်စိမိၤအပူၤ, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ကစၢ်ယွၤအတၢ်ဆိၣ်ဂ့ၤကလီၤဘၣ်လၢ လါတလါယဲ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအဒိၣ်ကတၢၢ်ဖိမုၢ်ရိဒၢထူ, လၢချုးန့ၢ်နံၤအိၣ်ဖျဲၣ် ဆၢက့ၤတနံၤညါအံၤ ဃုာ်ဒီးပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲး လၢကစၢ်ကမၤဘျါက့ၤအလိၤ အဒိၣ်ကတၢၢ် ပဝဲယွၤအပှၤမုၣ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါအံၤအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤအပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလီၤ. ဖံဖံဒီကံ, ပညါသ့ၣ်ဖီ.